ဆိၣ်ဂ့ၤပှၤ. မိၢ်ပၢ် ပၢ် ပၢ်, ဒီးတဝီအံၤတၢ်ရဲၣ်တၢ်ကျဲၤအပူၤန့ၣ်, နဖိနလံၤန့ၣ် ပာ်ဖှိၣ်မၤသကိးတၢ်အိၣ်ဒီး တၢ်ဖီအီၣ်လီၤတလီၢ်တနီၤ လၢအကအိၣ်ဒီးတၢ်သမူ, ဒ်မ့ၢ်မ့ၢ်သူအတၢ်မၤလီၤဘၣ်ဆၣ်, စဲးဖီကဟၣ်တၢ်မၤလီၤဘၣ်ဆၣ်, right condition တၢ်မၤလီၤဘၣ်ဆၣ်, ဒီးအလီၢ်လၢပတၢ်ဆိၣ်ဂ့ၤ တၢ်သ့တဖၣ်သ့ၣ်တဖၣ် ပမၤတၢ်မနုၤမးတမၤတသ့ဘၣ်. ကဘၣ်မ့ၢ်အဝဲယွၤကလုၢ်သီၣ်ကဘၣ်ပၢပၢဝဲလီၤ. အလီၢ်တၢ်ပၢ တၢ်မၤလၤမၤကပီၤတၢ်ခဲလၢာ် တၢ်ဆိၣ်ဂ့ၤ ကတိၤတၢ်ဒီးပှၤသ့ၣ်နီၢ်နီၢ်လၢ ဒ်နကတိၤတၢ်အသိး တမ့ၢ်လၢပဟဲကတၢၢ်ဝံတၢ်တဂ့ၤ, ပကက့ၤဒီးမူထွဲအီၤကသ့ဝဲဒၣ်အဂီၢ်ဒီး ခရံာ်တၢ်အိၣ်ဖှိၣ်ယွၤလၢပှၤလၢပှၤဖီၣ်ဘၣ်ထဲတၢ်အိၣ်မူအဂီၢ်, မ့ၢ်ပတၢ်လိၣ်ဘၣ်ကစၢ်ယွၤတၢ်မၤစၢၤအကျိၤအကျဲလၢ တနံၤအံၤမ်ပကမ့ၢ်ပှၤလၢအပျံၤယွၤ, ပကမ့ၢ်ပှၤလၢအပလီၢ်သးလၢပှၤလၢအပျံၤယွၤသ့ၣ်တဖၣ်အသိး ပကလဲၤတၢ်ကသ့ ယွၤမ့ၢ်သီၣ်မၤတၢ် ယွၤပဒိၣ်ဖးလီၤတၢ်အိၣ်မူအဆိကတၢၢ်လၢကစၢ်ခရံာ်ခဲလၢာ်, ခီဖျိယ့ၣ်ၡူးခရံာ်န့ၣ်ဒီးပၢ်လီၤ. အၤမ့ၣ်. တၢ်လၤကပီၤမ်ပဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီး တၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ်ယွၤ ဆိၣ်ဂ့ၤပှၤ ဒီးဟ့ၣ်ဒံးပှၤတၢ်မူအသါ, တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးလီၤဆီဒၣ်တၢ် တနံၤညါအံၤ လၢပကစးထီၣ်ဘၣ်မုၢ်တနံၤအံၤအဂီၢ်န့ၣ်ဒီး ပန့ၢ်ဘၣ်တၢ်အခွဲး လၢပကလဲၤသကိးတၢ်ဒီးကစၢ်ယွၤ လၢမုၢ်တနံၤအံၤအတၢ်လဲၤသ့ၣ်တဖၣ် လၢပကကါထီၣ်ခီၣ်ကါသ့ၣ်တဖၣ်အဂီၢ်အဃိဒီး သးခုစံးဘျုးကစၢ်ယွၤန့ၣ်လီၤ. ဒ်န့ၣ်အသိး ပစံးဘျုးကစၢ်ယွၤလၢ ဒုးထံၣ်ကဒီးဝဲဒၣ်ဒီပုၢ်ဒီဝဲၢ် မိၢ်ပၢ်ခိၣ်နၢ် ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢဂီၤထၢၣ်သၢ လၢဆၢကတီၢ်နၣ်ရံၣ်ဒ်သိးအံၤအဃိန့ၣ်လီၤ. အဃိဒီးတၢ်ဆိကတၢၢ်လၢတနံၤညါအံၤ ပဝဲကိးဂၤဒဲး ပကမၤဒုးန့ၣ် တနံၤညါအံၤလၢတၢ်သးတဖျၢၣ်ဃီ ဒီးလၢတၢ်သးခု ဒီးလၢတၢ်သူၣ်အိၣ်သးအိၣ်နီၢ်နီၢ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိ လၢအဆိကတၢၢ်လီၤ. ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢတၢ်သးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဂၤဒဲး လၢဆၢကတီၢ်နၣ်ရံၣ်အံၤ လၢဘူၣ်သကိးဘါသကိးယွၤ ဒီးခရံာ်တၢ်အိၣ်ဖှိၣ်ဒီး ထံကီၢ်လၢကစၢ်ပာ်လီၤန့ၢ်ပှၤဒုးအါမး လၢဘူၣ်သကိးဘါသကိးယွၤလၢဆၢကတီၢ်နၣ်ရံၣ်ခဲအံၤအိၣ်လၢထံကီၢ်အါဘ့ၣ်, တၢ်ဆၢကတီၢ်သ့ၣ်တဖၣ်တဒ်သိးလိာ်အသးဘၣ်ဒီး ပဝဲတနီၤလၢပအိၣ်လၢဖဲအံၤ တၢ်ဆၢကတီၢ်တမျိုး, ပဝဲတနီၤလၢပအိၣ်လၢထံကီၢ်အဂၤ တၢ်ဆၢကတီၢ်ကမ့ၢ်တမျိုး. အဃိဒီးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်အတၢ်ဆိၣ်ဂ့ၤအါကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးလၢထူးထူးတီၤတီၤန့ၣ်တက့ၢ်. တနံၤညါအံၤ ပဝဲတနီၤပကအိၣ်ဒီးတၢ်လဲၤတၢ်က့ၤ, ပဝဲတနီၤလၢတၢ်ဖံးတၢ်မၤ, ပဝဲတနီၤလၢတၢ်အိၣ်လၢဟံၣ်လၢဃီ တၢ်အိၣ်တၢ်ဆိးခဲလၢာ်. တနံၤညါပကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ဒိးန့ၢ်ဘၣ်သးအတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခု လဲၤခီဖျိလၢကစၢ်ယွၤ ဒီးမၤန့ၢ်တၢ်မၤနၢၤတၢ်လၢ တနံၤအံၤတၢ်အိၣ်မူန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယဖးဒီးကစၢ်အကလုၢ်ကထါ တၢ်မ့ၢ်တၢ်တီတတီၤမ့ၢ်ဝံၤဒီး ကလဲၤဆူတၢ်ထုကဖၣ်အိးထီၣ်န့ၣ်လီၤ. ပှၤလၢအလၢအပှဲၤလၢကျဲန့ၣ်, ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ်, ဘၣ်ဆိၣ်ဂ့ၤဝဲလီၤ. ပှၤလၢအတိၢ်န့ၢ်ဖံးဃာ်အတၢ်အုၣ်အသး, ဒီးဃုယွၤလၢအသးဒီဖျၢၣ်ညါန့ၣ် ဘၣ်ဆိၣ်ဂ့ၤဝဲလီၤ. ပဘါထုကဖၣ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နအံးကွၢ်ပှၤ, နအိၣ်ဒီးပှၤ, ဒီးနဆှၢပှၤ လၢပသးသမူအတၢ်လဲၤသ့ၣ်တဖၣ်အပူၤအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, လၢမုၢ်နံၤမုၢ်သီသ့ၣ်တဖၣ် တၢ်အိၣ်သး, တၢ်မၤသး, ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ်, ကစၢ်အတၢ်အံးတၢ်ကွၢ်ပှၤဒီး ကစၢ်အတၢ်အၢၣ်လီၤတၢ်ဒီးပဝဲသ့ၣ်တဖၣ်အံၤ တဟးဂီၤနီတဘျီဘၣ်. တီဝဲလိၤဝဲထီဘိတဘိယူၢ်ဃီ, ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ, ပစံးဘျုးကစၢ်ဒိၣ်မးလၢပန့ၢ်ဘၣ်တၢ်ဆၢကတီၢ်တၢ်အခွဲး လၢပကသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါ ဒီးတီၤလီၤသကိးဘူၣ်ထီၣ်ဘါထီၣ်ဘၣ်ယွၤပကစၢ် တကးဒံးဘၣ်အမဲာ်ညါကစၢ်ဧၢ, ပအိၣ်ဒီးတနံၤညါအံၤကစၢ် ပိာ်မုၣ်ဖိခွါ ဒီးယွၤအပှၤဂီၢ်မုၢ်သ့ၣ်တဖၣ်, ဃုာ်ဒီးပဒီပုၢ်ဒီဝဲၢ်ပှၤလၢအမၤသကိးတၢ်သ့ၣ်တဖၣ်, လၢပမၤသကိးဘၣ်တၢ်လၢတၢ်သးတဖျၢၣ်ဃီ, လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, တဂၤလၢပလီၢ်ပကျဲပသနာ်ဝဲအဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ, ပကွဲမုာ်ကစၢ် လၢကစၢ်ကအိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါ, ဒီးကစၢ်အတၢ်အိၣ်ဒီးပှၤမ့ၢ်တၢ်လၢအရ့ဒိၣ်ကတၢၢ်လီၤ. ပပျဲနသးစီဆှံမၤတၢ်လၢပှဲၤကိးဒံးနီၢ်ဂၤဒဲးအပူၤ, ပဒိးအါလီၤစ့ၢ်ကီး ပသးပ့ၤနီၣ်ကိးနၣ်ရံၣ်တၢ်ဆၢကတီၢ်, ဃုာ်ဒီးစဲးဖီကၢ်တၢ်အပီးအလီ line connection မ့ၣ်အူ, ဒီးကယဲၢ်မ့ၢ်အတၢ်အပီးအလီတမံၤလၢ်လၢ်ဆူကစၢ်စုပူၤလီၤ. ဆိးကါသုလၢ်လၢကစၢ်အလၤကပီၤအဂီၢ်န့ၣ်တက့ၢ်. ဆိၣ်ဂ့ၤဘၣ် ကစၢ်ဖိခွါလၢကအိၣ်သကိးပှၤလၢကစၢ်အကလုၢ်ကထါ, ဃုာ်ဒီးကစၢ်အဖိခွါလၢကသကွံာ်ကညးကိးထီၣ်တၢ်သးကညီၤဆူကစၢ်အအိၣ်, ဒီးပဝဲပၢ်သ့ၣ်တဖၣ်လၢပကသူၣ်ဂ့ၤသးစၢ်စံးထီၣ်ပတြၢၤမၤလၤကပီၤကစၢ်ယွၤ, မ်ကမ့ၢ်တၢ်လုၢ်မူစီဆှံဒီးအတြူၢ်ထီၣ်ဘးဆူကစၢ်အအိၣ်မၤစၢၤပှၤတက့ၢ်. ကတိၤတၢ်ဒီးပှၤ ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီ, ဒုးမူဒံးပှၤလၢကစၢ်အလၤကပီၤကအိၣ်ဖျါထီၣ်အဂီၢ်န့ၣ်တက့ၢ်. ဟ့ၣ်လီၤအးလီၤပသးပ့ၤနီၣ်ကိး တၢ်ခဲလၢာ်ဆူကစၢ်အစုပူၤလီၤ. ပတၢ်ဂ့ၤတအိၣ်ဒီးပှၤနီတမံၤဘၣ်. ပၢပၢၢ်က့ၤပှၤဒ်တၢ်ဘၣ်ကစၢ်အသး ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ်, ပကွဲမုာ်ကစၢ် ဒီးအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ထါသးဝံၣ် အနီၣ်ဂံၢ်တုၤဝဲဒၣ်လၢ ထါအသီ 357 န့ၣ်လီၤ. ထါအသီ 357 ခိၣ်တီမ့ၢ်ဝဲဒၣ် ခရံာ်အတၢ်အဲၣ်, ခရံာ်အတၢ်အဲၣ်, အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဒီးပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးပပၢ်သ့ၣ်တဖၣ်မ့ၢ်ဂ့ၤ, ပကတီခိၣ်ရိၣ်မဲ, ဒီးပကဆှၢသကိး တဂီၤအံၤယွၤအပှၤဂီၢ်မုၢ်လၢထါသးဝံၣ်အံၤန့ၣ်တက့ၢ်. 357 ခရံာ်အတၢ်အဲၣ်. စံးဘျုးဘၣ် ပပုၢ်ဒ့မုၣ် ခဲဘျ့မူ လၢဆှၢပှၤလၢတၢ်ဒ့ဃုာ်ဒီး ပဝဲပၢ်သ့ၣ်တဖၣ် ကိးဒံနီၢ်ဂၤဒဲး, ပသရၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတီခိၣ်ရိၣ်မဲဃုာ်ဒီး ယွၤအပှၤဂီၢ်မုၢ်ကိးဂၤဒဲး လၢတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ပကဖးဒိကနၣ်သုကစၢ်အကလုၢ်ကထါ တၢ်မ့ၢ်တၢ်တီ ထဲတတီ လၢ တနံၤညါအံၤပကဟံးန့ၢ်သးတၢ်ဂံၢ်တၢ်ဘါ ခီဖျိကစၢ်အကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်လီၤ. ကစၢ်အကလုၢ်ကထါတတီၤအံၤ ဖျါဝဲဒၣ်ဖဲလံာ်မးသဲ အဆၢဒိၣ် 22 အဆၢဖိ 37 န့ၣ်လီၤ. မးသဲ အဆၢဒိၣ် 22 အဆၢဖိ 37 န့ၣ်လီၤ. ယနာ်လၢပဝဲကိးဂၤဒဲးပရူးဘၣ်လီၤ. လံာ်စီဆှံတတီၤအံၤမ့ၢ် လံာ်စီဆှံညီနုၢ်ပနၢ်ဟူပူၤအီၤ, ပကရူးသကိးလၢတၢ်သးတဖျၢၣ်ဃီ လၢတၢ်သဂၢၢ်တနံၤညါအံၤ ယွၤအကလုၢ်ကထါတၢ်ကစီၣ်အဂီၢ်န့ၣ်တက့ၢ်. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. တနံၤညါအံၤပှၤလၢကိၢ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပတံၤသရၣ်ဒိၣ်ကၠီလ့ၣ်န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပတံၤသရၣ်ဒိၣ်စုပူၤ လၢတနံၤညါအံၤ က့ၤခီဟ့ၣ်နီၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢအဂ့ၤ, ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤအဲၣ်ပှၤ, ဒီးကစၢ်ယွၤပာ်မူဒံးပှၤ, ဒီးကစၢ်ယွၤဟ့ၣ်ခွဲးဟ့ၣ်ယာ်စ့ၢ်ကီးပှၤ လၢပကမူဒီးမၤသကိးဘၣ်တၢ်ဖံးတၢ်မၤအဃိလီၤ. တဂီၤညါအံၤန့ၣ် စံးဘျုးစ့ၢ်ကီး ပဆီၣ်ထွဲ ခရံာ်တၢ်အိၣ်ဖှိၣ် စးလၢပတၢ်အိၣ်ဖှိၣ်သရၣ်ဒိၣ်သရၣ်စၢၤဒီး ပတၢ်အိၣ်ဖှိၣ်ဖိကိးဂၤ လၢသုဟ့ၣ်စ့ၢ်ကီးယၤ တၢ်ဆၢကတီၢ်လၢပကရ့လိာ်မုာ်လိာ်သကိးသး လၢဂီၤထၢၣ်သၢအဆၢကတီၢ် လၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါအဂီၢ်န့ၣ်လီၤ. လံာ်စီဆှံတတီၤအံၤ ဒ်ပတၢ်အိၣ်ဖှိၣ် တဂီၤညါအံၤ ကစၢ်ယွၤအကလုၢ်ကထါတတီၤအံၤ လၢပကဆိကမိၣ်သကိးအီၤန့ၣ်န့ၣ် တမ့ၢ်ထဲယၤတဂၤ ယတၢ်ဟ့ၣ်ထီၣ်ဘၣ်. ပဝဲကိးဂၤဒဲးစ့ၢ်ကီးန့ၣ် ပကဆိကမိၣ်သကိးအီၤ ဒ်တၢ်မၤလိလံာ်စီဆှံအသိးလီၤ. မၤကပလဲၤဘါသကိးယွၤလၢပၢ်သ့ၣ်တဖၣ် ဒ်ပိာ်ခွါကရၢအသိးန့ၣ်န့ၣ် ပထံၣ်ဘၣ်လၢပအိၣ်ဒီးပပၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ မၤလိကစၢ်ယွၤကလုၢ်ကထါ, ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ ဝံၤလီၤန့ၣ်န့ၣ် အဝဲသ့ၣ်ကတိၤသကိးဝဲ, ဟ့ၣ်ထီၣ်သကိးအတၢ်ထံၣ်, ဟ့ၣ်ထီၣ်သကိးအတၢ်ဆိကမိၣ်, ဒီးကဲထီၣ်တၢ်ဘျုးတၢ်ဖှိၣ်, ကဲထီၣ်တၢ်ဘျုးတၢ်ဖှိၣ်လၢ တၢ်နၢ်ပၢၢ်အါထီၣ်ကစၢ်ယွၤကလုၢ်ကထါအဂီၢ်. အဃိဒီးတဂီၤညါစ့ၢ်ကီး ယဆိကမိၣ် ပကဟ့ၣ်ထီၣ်သကိးပတၢ်ဆိကမိၣ်, ဒီးပကမၤလိသကိး ကစၢ်ယွၤကလုၢ်ကထါ လၢလံာ်မးသဲ 22 အဆၢဖိ 37 လီၤ. လံာ်စီဆှံတတီၤအံၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ အဲၣ်ယွၤနကစၢ် လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အဝဲန့ၣ် ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤအပူၤစ့ၢ်ကီး ဖဲ 5 မိၤၡ့ အဆၢဒိၣ် 6 အဆၢဖိ 5 န့ၣ် ပာ်ဖျါထီၣ်ဝဲဒၣ်ဘၣ်ဃးလၢ တၢ်ဂ့ၢ်အဝဲအံၤ. အဃိဒီး ဘၣ်ဃးလၢ တၢ်အဲၣ်ကစၢ်ယွၤလၢပသူၣ်ကံၢ်သးလဲတခါအံၤန့ၣ်န့ၣ် ပမ့ၢ်ဃ့တၢ်ဆိကမိၣ်တၢ်ဟ့ၣ်ထီၣ်လၢ တဂီၤညါအံၤ ပခိၣ်ပနၢ်ပသရၣ် သရၣ်ဒိၣ် ပတၢ်အိၣ်ဖှိၣ် သူၣ်ကံၢ်သးပှၢ်သ့ၣ်တဖၣ် ကဟ့ၣ်ထီၣ်ဝဲဒၣ်အတၢ်ဆိကမိၣ်ဒ်ဒီး ဘၣ်သ့ၣ်သ့ၣ်ကအိၣ်ဝဲ ဂၤမံၤဂၤမျိုးလီၤန့ၣ်လီၤ. နာ်က့ဒီး လၢခံကတၢၢ်အီၤဒ်ဒီး ပဘၣ်က့ၤဃ့က့ၤ တၢ်ဟ့ၣ်ထီၣ်လၢ ကစၢ်ခရံာ် ပာ်တ့ၢ်န့ၢ်ပှၤသးစီဆှံ အတၢ်ဟ့ၣ်ထီၣ်အီၤကမ့ၢ်တၢ်ဒ်လဲၣ်. အဝဲန့ၣ်ပမ့ၢ်က့ၤထိၣ်သတြီၤက့ၤအီၤဒီး ယဆိကမိၣ်လၢပကမၤန့ၢ်က့ၤဝဲဒၣ်တၢ်အစၢ လီၤတံၢ်လီၤဆဲးန့ၣ်လီၤ. အဃိဒီးဘၣ်ဃးလၢ ပဘၣ်အဲၣ်ကစၢ်ယွၤ လၢပသးဒီဖျၢၣ်ညါ, လၢပသူၣ်က့ၣ်သးလဲလၢပသးဒီဖျၢၣ်ညါ, တၢ်ဂ့ၢ်အဝဲအံၤန့ၣ်န့ၣ် တၢ်အဆိကတၢၢ်န့ၣ်မ့ၢ်ဝဲဒၣ် မ့ၢ်ပတဲ တၢ်အဲၣ်န့ၣ်လီၤ. တၢ်အဲၣ်. အဃိဒီးတၢ်လၢတၢ်အဲၣ် တၢ်ကွံအဝဲအံၤန့ၣ် မ့ၢ်တၢ်လၢအကါဒိၣ်စ့ၢ်ကီးဝဲဒၣ်. ဘၣ်မနုၤလဲၣ်န့ၣ်ဒီး ပှၤကွဲးတၢ်တဂၤတဲဝဲဒၣ် တၢ်အဲၣ်တၢ်ကွံမ့ၢ်တအိၣ်န့ၣ် ပိာ်မူလၢဟီၣ်ခိၣ်ချၢအံၤန့ၣ် အခီပညီတအိၣ်ဘၣ်. တၢ်အဲၣ်တၢ်ကွံမ့ၢ်တအိၣ်န့ၣ် ပိာ်မူလၢဟီၣ်ခိၣ်ချၢအံၤန့ၣ် အခီပညီတအိၣ်ဘၣ် တဲဝဲဒၣ်. အဃိသတးန့ၣ်ဒီး ခဲအံၤပထံၣ်ဘၣ်လၢ ဟီၣ်ခိၣ်န့ၣ် တၢ်အဲၣ်တၢ်ကွံတအိၣ်အဃိသတးန့ၣ်န့ၣ် တၢ်ဂ့ၢ်ကီသ့ၣ်တဖၣ် အိၣ်ထီၣ်ဝဲဒၣ် အါအါဂီၢ်ဂီၢ်လီၤ. ပတုၤလၢပထံပကီၢ် ပကီၢ်ပူၤဒၣ်လဲာ်န့ၣ်ဒီး ခီဖျိလၢတၢ်အဲၣ်တၢ်ကွံတအိၣ်အဃိသတးန့ၣ်ဒီး တၢ်ဂ့ၢ်ကီသ့ၣ်တဖၣ်အိၣ်ဝဲ. အဃိဒီးပှၤကွဲးတၢ်တဂၤတဲဝဲဒၣ် တၢ်အဲၣ်တၢ်ကွံမ့ၢ်တအိၣ်န့ၣ် လၢဟီၣ်ခိၣ်ချၢအံၤန့ၣ်န့ၣ် အခီပညီတအိၣ်ဘၣ်. အခီပညီတအိၣ်ဘၣ်အဃိသတးန့ၣ်ဒီး ပကဘၣ်မၤဒ်လဲၣ်. ဘၣ်ဆၣ်ဒီး ဘၣ်စံးဘျုးကစၢ်ယွၤလီၤ. လၢပအိၣ်ဘၣ်လၢ ပထံပကီၢ်တဘ့ၣ်ညါအံၤ ပမ့ၢ်တဲလၢ တၢ်အဲၣ်တၢ်ကွံတအိၣ်အဃိသတးန့ၣ်ဒီး တၢ်ဂ့ၢ်ကီသ့ၣ်တဖၣ်အိၣ်ဝဲ. ဘၣ်ဆၣ်ဒီး ယအဲၣ်ဒိးတဲတစဲးဖိ, ယအဲၣ်ဒိးပာ်ဖျါထီၣ်ဝဲဒၣ် ယဖိ ယဖိဒိၣ်ခွါဖိလၢအနီၢ်န့ၢ်ဘၣ်သိလ့ၣ်, အဝဲတဲဒၣ် တၢ်အိၣ်ဘၣ်လၢကီၢ်ပယီၤတဘ့ၣ်ညါအံၤန့ၣ် မုာ်ဘၣ်သးပျီၣ်ဘၣ်သးဒိၣ်မးလီၤ. တၢ်သးခု, ဟါ, ယကမၢကမၣ်, ယတဲအါတက့ၢ်မး, အါတက့ၢ်ပှၤလၢ နမ့ၢ်သံကွၢ်န့ၣ် ကီၢ်ပယီၤတဘ့ၣ်အံၤန့ၣ် ပအိၣ်တမုာ်ဘၣ်. ကီၢ်ပယီၤတဘ့ၣ်အံၤန့ၣ် ပအဲၣ်ဒိး လၢပဂီၢ်န့ၣ် တၢ်သဘျ့တအိၣ်ဘၣ်နီၤ, ထွဲတၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. နာ်က့ဒီးအဝဲပလၢၢ်ဘၣ်ဝဲဒၣ်, အဝဲထံၣ်ဝဲဒၣ်လၢ တၢ်အိၣ်ဘၣ်လၢဟီၣ်ခိၣ်, sorry, တၢ်အိၣ်ဘၣ်လၢကီၢ်ပယီၤတဘ့ၣ်ညါအံၤန့ၣ် တဲဒၣ်အတၢ်မုာ်ဒိၣ်မး ဂ့ၤဒိၣ်မးလၢသးဂီၢ်လီၤ. ဒီးယကမၢကမၣ်ယတဲအီၤ ပှၤလၢယသံကွၢ်အီၤသ့ၣ်တဖၣ်အကျါန့ၣ်န့ၣ် ပှၤလၢအစံးဆၢဝဲဒၣ်လၢတၢ်အိၣ်ဘၣ်လၢကီၢ်ပယီၤအံၤန့ၣ် မုာ်ဘၣ်သးဒိၣ်မးန့ၣ်အိၣ်လီၤနၤတဂၤလီၤ. အဝဲအံၤမ့ၢ်ကပတဲ ဟီၣ်ခိၣ်ချၢ တၢ်အဲၣ်တၢ်ကွံမ့ၢ်တအိၣ်န့ၣ် မ့ၢ်ဒၣ်တၢ်ကလီကလီ ပိာ်မူန့ၣ် အခီပညီတအိၣ်ဘၣ်. ဘၣ်ဆၣ်ဒီး ကစၢ်ယွၤအတၢ်အဲၣ်အိၣ်ဝဲဒၣ်လၢ ဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်အဂီၢ်အဃိဒီး လၢတၢ်ဆၢကတီၢ်လၢအဃံးအစ့အကီအခဲအပူၤဒၣ်လဲာ်န့ၣ်န့ၣ် တုၤမ့ၢ်ကစၢ်ယွၤအတၢ်အဲၣ် ပမ့ၢ်ပလၢၢ်ဘၣ်အီၤ, ပမ့ၢ်ထံၣ်ဘၣ်အီၤန့ၣ်န့ၣ် ပအိၣ်လၢကီၢ်ပယီၤပူၤစ့ၢ်ကီး မုာ်ဝဲဒၣ် ပျီၣ်ဝဲဒၣ်လၢပဂီၢ်စ့ၢ်ကီးန့ၣ်လီၤ. ဖဲလံာ် 1 ယိၤဟၣ် အဆၢဒိၣ် 4 အဆၢဖိ 8 န့ၣ် တဲဝဲဒၣ် အ့းဖ့းစူး အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ယွၤမ့ၢ်တၢ်အဲၣ်တၢ်ကွံလီၤ. အဃိဒီး မ့ၢ်ကပမ့ၢ်တဲလၢ ကီၢ်ပယီၤတဘ့ၣ်အံၤ ပအိၣ်အီၤမ့ၢ်တမုာ်သနာ်က့ဒီး မ့ၢ်က ဖိဒိၣ်ခွါတဂၤတဲဝဲဒၣ် တၢ်အိၣ်ဘၣ်လၢကီၢ်ပယီၤအပူၤန့ၣ် တၢ်အိၣ်မုာ်ဝဲလီၤ. ဘၣ်မနုၤလဲၣ်န့ၣ်ဒီး မ့ၢ်လၢကစၢ်ယွၤအိၣ်အဃိသတး, မ့ၢ်တဲလၢတၢ်ကီတၢ်ခဲသ့ၣ်တဖၣ် ဘၣ်လဲၤခီဖျိသနာ်က့ဒီး ကစၢ်ယွၤန့ၣ်အိၣ်ဝဲ, အဃိဒီးပှၤလၢအသ့ၣ်ညါဝဲလၢကစၢ်ယွၤအိၣ်ဝဲန့ၣ်န့ၣ် အိၣ်ဝဲလၢကီၢ်ပယီၤန့ၣ် အတၢ်မုာ်ဘၣ်အီၤစ့ၢ်ကီးန့ၣ်လီၤ. မ့မ့ၢ်လၢအ့းဖ့းစူးအဆၢဒိၣ် 4 အဆၢဖိ 2 ဒီးတုၤလၢ 3 န့ၣ်တဲဒၣ်, အိၣ်ဒီးကယဲၢ်သုတၢ်ဆီၣ်လီၤသုသး, ဒီးသုသူၣ်စူၤသးစူၤ, အိၣ်ဒီးတၢ်ဝံသးစူၤဃဲးဃဲး, ဒီးကိးသုသးသကိးသကိးလၢတၢ်အဲၣ်တၢ်ကွံအပူၤတက့ၢ်. အကါဒိၣ်စ့ၢ်ကီးဝဲဒၣ် ကိးသုသး သကိးသကိးလၢတၢ်အဲၣ်တၢ်ကွံအပူၤ, မ့ၢ်အိၣ်ဒီးတၢ်ကိးသူၣ်ကိးသး အိၣ်လၢတၢ်အဲၣ်တၢ်ကွံအပူၤဒီး ကမ့ၢ်တၢ်လၢအမုာ်ဝဲစ့ၢ်ကီးန့ၣ်လီၤ. တဘျီန့ၣ်တဲဝဲဒၣ် သးပှၢ်တဂၤဝဲဒၣ်လဲၤဘါသကိးယွၤ လၢတၢ်အိၣ်ဖှိၣ်တဖုလၢသရိာ်တဖျၢၣ်လီၤ. ဒီးအဝဲလဲၤဆ့ၣ်နီၤဝဲလၢတၢ်မဲာ်ညါ ဘျီန့ၣ်န့ၣ် ဖဲန့ၣ်တၢ်အိၣ်ဖှိၣ် တဲာ်ထီၣ်တဂၤန့ၣ် အဝဲဒၣ်လဲၤဝဲဒၣ်ဆူသးပှၢ်တဂၤအအိၣ် ဒီးအဝဲတဲဝဲဒၣ်ဒ်အံၤ, တၢ်လီၢ်အဝဲအံၤန့ၣ်န့ၣ် မ့ၢ်ဝဲဒၣ် ပှၤကဲဒိၣ်အဟံၣ်ဖိဃီဖိသ့ၣ်တဖၣ်ဟဲဆ့ၣ်နီၤအလီၢ်, အဃိသတးန့ၣ် လဲၤဆ့ၣ်နီၤနဲလၢတၢ်လီၢ်ခံလံဖဲန့ၣ်, ဒီးဖဲန့ၣ်သးပှၢ်ဝဲန့ၣ် တတဲတၢ်နီတမံၤဘၣ်, ဂဲၤဆၢထၢၣ်ဒီး လဲၤဆ့ၣ်နီၤဝဲဒၣ်လၢတၢ်လီၢ်ခံန့ၣ်လီၤ. တုၤဘါသကိးယွၤဝံၤန့ၣ် တၢ်ပိာ်သရၣ် အဝဲဒၣ်လဲၤဝဲဆူအတဲာ်ထီၣ်အအိၣ်, ဒီးသံကွၢ်ဝဲဒၣ်, မ့ၢ်က နလဲၤတဲသးပှၢ်တဂၤန့ၣ် တၢ်မနုၤလဲၣ်. ဒီးတဲာ်ထီၣ်တဲဝဲဒၣ်, အိ ယတဲအဝဲအံၤဖဲန့ၣ်န့ၣ် မ့ၢ်ဝဲဒၣ်ပှၤကဲဒိၣ်အဟံၣ်ဖိဃီဖိသ့ၣ်တဖၣ် မ့ၢ်ဟဲဘါယွၤန့ၣ် ဟဲဆ့ၣ်နီၤဝဲဖဲအံၤအဃိဒီး ယမ့ၢ်လဲၤဆ့ၣ်နီၤလၢတၢ်လီၢ်ခံလီၤ. ဒီးတၢ်ပိာ်သရၣ်တဲဘၣ်အီၤ နတၢ်အဝဲအံၤန့ၣ် တဘၣ်ဘၣ်. နတၢ်အဝဲအံၤန့ၣ်န့ၣ် ကမၣ်လီၤ. တကြၢးလၢနပာ်ပနီၣ်တၢ်အဆၢဒ်သိးအံၤဘၣ်. ဒီးလၢပမ့ၢ်တဲလၢအဖုၣ်န့ၣ် လၢခံတနွံန့ၣ် သးပှၢ်ဝဲတဟဲဘါလၢၤယွၤဘၣ်. လၢခံစ့ၢ်ကီးသးပှၢ်ဝဲန့ၣ် ဟဲဘါယွၤတတုၤလၢၤဖဲ တၢ်အိၣ်ဖှိၣ်အဝဲန့ၣ် နီတဘျီလၢၤဘၣ်န့ၣ်လီၤ. အဝဲအံၤပာ်ဖျါထီၣ်စ့ၢ်ကီးဝဲ မ့ၢ်ကပတဲ တၢ်အဲၣ်တၢ်ကွံ မ့ၢ်တအိၣ်န့ၣ် မ့ၢ်ဒၣ်တၢ်ကလီကလီစ့ၢ်ကီးန့ၣ်လီၤ. အဃိဒီးပကလဲၤက့ၤဆူလံာ်စီဆှံ မ့ၢ်ကလၢ လံာ်မးသဲ 22 လီၤ. အဲၣ်ယွၤနကစၢ်လၢနသူၣ်က့ၣ်သးလဲစံးတၢ်န့ၣ် မ့ၢ်တၢ်မနုၤလဲၣ်. အဝဲန့ၣ်မ့ၢ်ကပတဲလၢပဝဲဒၣ် ပှၤလၢအဘါသကိးယွၤလၢတဂီၤညါအံၤ ကိးဂၤဒဲးန့ၣ် ပကဆိကမိၣ်သကိးအီၤ, ပဘါယွၤမ့ၢ်ဝံၤန့ၣ် ပကဆိကမိၣ်သကိးအီၤ, ပကက့ၤဃူသကိးအီၤ, ဒီးလၢခံကတၢၢ်ဒ်ပကဃ့က့ၤလၢကစၢ်သးစီဆှံကဒုးနၢ်ပၢၢ်ပှၤလီၤ. အဃိဒီးယဲ ဘၣ်ဃးလၢ လံာ်စီဆှံတတီၤအံၤ မ့ၢ်အဲၣ်ဒိးတဲပှၤတၢ်မနုၤလဲၣ်န့ၣ်ဒီး ယဆိကမိၣ်စ့ၢ်ကီးလၢယကစၢ်ဒၣ်ဝဲအတၢ်ဆိကမိၣ်, ဒီးလၢခံန့ၣ်န့ၣ် ယဃုစၢ်ကွၢ်အီၤအခီပညီဖိ, အါတက့ၢ်ခဲ အါတက့ၢ်ပှၤလၢ အဘူၣ်သကိးဘါသကိးယွၤသ့ၣ်တဖၣ်အံၤ သုမ့ၢ်ပှၤလၢ အဖျဲးန့ၢ်ယၤကိးဂၤဒဲးလီၤ. ယၤလၢယတမ့ၢ်တၢ်နီတမံၤ နာ်က့ဒီး သရၣ်မုၣ်တဂၤတဲဒၣ် နဃုစၢ်ကွၢ်အီၤလၢ Google အပူၤ, ဒီးယဃုက့ၤလၢ Google အပူၤန့ၣ် သုဝဲသ့ၣ်ဒ်သုဃုအီၤကသ့န့ၢ်ယၤဒံး, ယၤဒ်ယမၤတၢ် ယတနၢ်ပၢၢ်ကဲၣ်ဆိးဘၣ်. ဘၣ်ဖဲလၢယကွၢ်လၢ Google အပူၤန့ၣ် ယထံၣ်လၢ တဲဝဲဒၣ် အဲၣ်ယွၤနကစၢ်လၢနသူၣ်က့ၣ်သးလဲစံးတၢ်န့ၣ် အခီပညီတၢတခါန့ၣ် ဝဲဒၣ် ဘုရားသခင်အား ကိုယ်ကျိုးမဖက်ဘဲ အပြည့်အဝဆက်ကပ်မြုပ်နှံ၍ ချစ်မြတ်နိုးခြင်းကို ဆိုလိုပါသည်. အဲၣ်ယွၤနကစၢ်လၢနသူၣ်က့ၣ်သးလဲ အခီပညီ မ့ၢ်ကပတဲတၢတခါန့ၣ် ပအဲၣ်ကစၢ်ယွၤန့ၣ် ပဘျုးတပာ်ဘၣ်. တမ့ၢ်လၢပဝဲဒၣ် ပဘျုးပဖှိၣ်အဂီၢ်ဘၣ်. ကိုယ်ကျိုးတပာ်ဘၣ်, ကိုယ်ကျိုးမဖက်ဘဲ အပြည့်အဝဆက်ကပ်မြုပ်နှံ၍ ချစ်မြတ်နိုးခြင်း လၢပဂီၢ်တၢ်မနုၤမးတပာ်ဘၣ်. ပအးလီၤပသး, အးလီၤပသး ဆူကစၢ်ယွၤအစုပူၤ လၢာ်လၢာ်ဆ့ဆ့, လၢပဂီၢ်အဘျုးအဖှိၣ်တပာ်ဘၣ်. နာ်က့ဒီး ပအးလီၤက့ၤပသးဆူကစၢ်ယွၤအစုပူၤလၢာ်လၢာ်ဆ့ဆ့, ပအဲၣ်အီၤအဝဲန့ၣ်န့ၣ် မ့ၢ်ကပတဲလၢ ပအဲၣ်ယွၤပကစၢ်လၢပသူၣ်က့ၣ်သးလဲ. ဒီးအခီပညီခံခါတခါန့ၣ်ဒၣ် မိမိအတွေးခံစားချက်နှင့် ဆန္ဒအားလုံးကို ဘုရားသခင်၏ အလိုတော်နှင့်အညီ ပုံအပ်ခြင်းန့ၣ် ပတၢ်ဆိကမိၣ်သ့ၣ်တဖၣ် ပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ပဒုးလီၤဂာ်အီၤလၢ ကစၢ်ယွၤအတၢ်ဆိကမိၣ် ခီဖျိန့ၣ် ဘၣ်သ့ၣ်သ့ၣ်ဝဲပတၢ်ဆိကမိၣ်န့ၣ် ကမ့ၢ်ဝဲတမျိုး, နာ်က့ဒီးကစၢ်ယွၤအတၢ်ဆိကမိၣ်န့ၣ်ဒ်လဲၣ်. တုၤမ့ၢ်မ့ၢ်သ့ၣ်ညါ ကစၢ်ယွၤအတၢ်ဆိကမိၣ်အိၣ်ဝဲဒၣ်ဒ်အံၤအဃိသတးန့ၣ်ဒီး ဝဲဒၣ်ပတၢ်ဆိကမိၣ်သ့ၣ်တဖၣ်စ့ၢ်ကီး ပဒုးလီၤဂာ်ဒီးကစၢ်ယွၤအတၢ်ဆိကမိၣ်လၢပပူၤန့ၣ်လီၤ. မိမိအတွေးခံစားချက်နှင့် ဆန္ဒအားလုံးကို ဘုရားသခင်၏ အလိုတော်နှင့်အညီ ပုံအပ်ခြင်းဒီး သၢခါတခါန့ၣ် တဲဝဲဒၣ် မိမိ၏လုပ်ဆောင်နိုင်စွမ်းအချိန်နှင့် ကိုယ်ကာယအားမာန်တို့ကို ဘုရားသခင်၏ ဘုန်းတော်အတွက် အသုံးချခြင်းန့ၣ် တၢ်လၢပမၤအီၤသ့ဒီးပဂံၢ်ပဘါခဲလၢာ်ခဲဆ့န့ၣ် ပသူအီၤလၢကစၢ်ယွၤအလၤကပီၤအဂီၢ်, ပသူအီၤလၢကစၢ်ယွၤ ပဂံၢ်ပဘါလၢအအိၣ်ဒီးပှၤသ့ၣ်တဖၣ်, တၢ်လၢပမၤအီၤသ့သ့ၣ်တဖၣ်န့ၣ် ပသူအီၤလၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် အဝဲန့ၣ်မ့ၢ်ဝဲဒၣ် အဲၣ်ယွၤနကစၢ်လၢနသူၣ်က့ၣ်သးလဲ ဒီးနသးဒီဖျၢၣ်ညါ နတၢ်ကူၣ်တၢ်ဖးတုၤအလၢာ်န့ၣ်လီၤ. အဝဲဒ်ဒီးပာ်ဖျါထီၣ်ဝဲဒၣ်ဒ်န့ၣ်လီၤ. နာ်က့လီၤ ကစၢ်သးစီဆှံန့ၣ်ကတဲဘၣ်ပှၤဒ်လဲၣ်န့ၣ် ဘၣ်သ့ၣ်သ့ၣ်ပဝဲတဂၤဒီးတဂၤ ပမ့ၢ်ဟ့ၣ်ထီၣ်ပတၢ်ဆိကမိၣ်န့ၣ်ဒီး ကတဒ်သိးလိာ်အသးဘၣ်. ဘၣ်ဆၣ်ဒီးမ့ၢ်ကပတဲ လၢပတၢ်သ့ၣ်ညါအပတီၢ်ဒၣ်ဝဲအသိးန့ၣ်ဒီး ပနာ်လၢကစၢ်ယွၤကဒုးနၢ်ပၢၢ်စ့ၢ်ကီးပှၤန့ၣ်လီၤ. ဒီးလၢခံကတၢၢ်တခါန့ၣ်တဲဝဲဒၣ် ဘုရားသခင်၏ ပညတ်တော်များကို လိုက်နာခြင်းသည် ကိုယ်တော့်ကို အမှန်တကယ်ချစ်ကြောင်း သက်သေပြခြင်းဖြစ်သည်. လၢပမူထွဲမၤထွဲက့ၤကစၢ်ယွၤအတၢ်မၤလိာ်သ့ၣ်တဖၣ်အဃိဒီး အဝဲပာ်ဖျါထီၣ်စ့ၢ်ကီးဝဲလၢ ပအဲၣ်ကစၢ်ယွၤ, ပအဲၣ်ကစၢ်ယွၤ, ခီဖျိလၢပမူထွဲမၤထွဲကစၢ်ယွၤအတၢ်မၤလိာ်အဃိန့ၣ်လီၤ. ဒီးအဝဲဒ်ဒီးမ့ၢ်ဝဲဒၣ် ပဘၣ်အဲၣ်ယွၤလၢ ပသူၣ်က့ၣ်သးလဲ ပသးဒီဖျၢၣ်ညါဒီးပတၢ်ကူၣ်တၢ်ဖးတုၤအလၢာ် လၢပတဲမ့ၢ်က Google ပာ်ဖျါဝဲဒၣ်အခီပညီစ့ၢ်ကီးန့ၣ်လီၤ. အဃိဒီးပကထံၣ်ဘၣ်လၢ တုၤမ့ၢ်ပတဲတၢ်အဲၣ်န့ၣ် ကအိၣ်ဝဲဒၣ်ပဝဲဒၣ်ပှၤကညီပတၢ်အဲၣ် ဒ်န့ၣ်အသိးကစၢ်ယွၤအတၢ်အဲၣ် တၢ်လၢပှၤကညီအတၢ်အဲၣ်အီၤန့ၣ်န့ၣ် ယအဲၣ်ဒိးဟ့ၣ်တၢ်အဒိဖိတခါ တၢ်လၢပှၤကညီအတၢ်အဲၣ်န့ၣ် အဆိကတၢၢ်ဒ်န့ၣ်ဂ့ၤဝဲဒိၣ်မးလီၤ. နာ်က့ဒီး ယံာ်ထီၣ်ယံာ်ထီၣ်န့ၣ် ပှၤကညီအတၢ်အဲၣ်န့ၣ် ဆီတလဲအသးသ့. အဃိဒီးတၢ်ဒိတခါန့ၣ်ဒ်လဲၣ်ဆိုတော့ ပှၤဒီမါဝၤခံဂၤ, ပှၤဒီမါဝၤခံဂၤထီၣ်ဘးသီလီၤန့ၣ်န့ၣ် အဲၣ်လီၤကွံလိာ်အသးဒိၣ်မးလီၤ. အဃိဒီးအဝဲသ့ၣ် ဟးဝဲဒၣ်လၢပီၣ်လဲၣ်နံၤ, ကတိၤသကိးတၢ်လၢပီၣ်လဲၣ်နံၤဒီး ထံၣ်ဝဲဒၣ် ထူဘျၢၣ်ဘျၢၣ်ဖိတဘ့ၣ် ယူၤလၢတၢ်ဖီခိၣ်လီၤန့ၣ် အမါ, အမါန့ၣ်တဲဝဲဒၣ် ကိးဝဲအဝၤမ့ၢ်နီၤ, ဝဲၢ်ဖိ, ထိၣ်ဝဲန့ၣ်န့ၣ် ပှၤကိးအီၤဒ်လဲၣ်. အဝၤတဲအီၤန့ၣ် ပှၤကိးလၢ တၢ်အဲၣ်အထိၣ်, အချစ်ငှက်, တၢ်အဲၣ်အထိၣ်ဖိလီၤ. အဝဲသ့ၣ် ပျီၢ်ဒိၣ်မး ထီၣ်ပှၤသီန့ၣ် ပကတဲလၢအဖုၣ်လၢခံအဖိအိၣ်တဂၤ, အဖိအိၣ်တဂၤလီၤန့ၣ်န့ၣ် အဝဲသ့ၣ်လဲၤသကိးဒီးဝဲဒၣ်လၢပီၣ်လဲၣ်နံၤဒီး ထံၣ်ဒီးဝဲဒၣ်ထိၣ်ဘျဲၣ်ဘျဲၣ်ဖိယူၤလၢတၢ်ဖီခိၣ်ဒီး အမါန့ၣ်တဲဝဲဒၣ် အဝဲအံၤ ဝဲၢ်ဖိ ထိၣ်ဖိအဝဲအံၤန့ၣ် ပှၤကိးဒ်လဲၣ်. လၢန့ၣ်အဖိအိၣ်ဒီးဘၣ်စိာ်ဒီးအဖိတခီခီန့ၣ် ဘၣ်စိာ်အဖိတခီ အမါဒ်တစိာ်ဘၣ်အဖိ အဖိတဂၤလီၤန့ၣ် လီၤဒီး တဲဝဲဒၣ်အဝၤလၢ ထိၣ်ဖိဝဲအကိးဒ်လဲၣ်. အဝၤန့ၣ်ဘၣ်စိာ်ဒီးအဖိတခီလီၤန့ၣ် မၤသးလၢ အသးအပူၤန့ၣ် အတၢ်တသဘျ့ဘၣ်ကဲထီၣ်ဘၣ်, လီၤတဲဒၣ်အကိးလၢဘျဲၣ်ဘျီၣ်, တဲဝဲလီၤဖုၣ်ဖုၣ်ဖိထဲန့ၣ်လီၤ. လၢခံအဖိအိၣ်ခံဂၤသၢဂၤလီၤ, လဲၤဒီးဝဲ, ဒီးဖဲန့ၣ်န့ၣ် အဝၤန့ၣ်ဘၣ်စိာ်အဖိတဂၤ, အမါန့ၣ်ဘၣ်စိာ်အဖိတဂၤ, တၢ်သၢဂၤန့ၣ် ဒီးအဝၤန့ၣ်ဘၣ်တွံၢ်ဒံးဝဲဒၣ်လၢအစုဖိတဂၤလီၤ. အမါတဲဒၣ် ဝဲၢ်ဖိ ထိၣ်ဖိန့ၣ်ကိးဒ်လဲၣ်. တဲဒၣ်န့ၣ် လီၤကတၢ် လီၤကတၢ် နတသ့ၣ်ညါ, ပတဲမး ခီၣ်ထံးခါအတၢ်အဲၣ် ဒီးတုၤလၢအဖိအိၣ်သၢဂၤအတၢ်အဲၣ် တဒ်သိးဘၣ်န့ၣ်လီၤ. ဆီတလဲသးသ့န့ၣ်လီၤ. အဃိဒီး တၢ်အဲၣ်အထိၣ်န့ၣ် လၢခံတၢ်ပှၤကညီအတၢ်အဲၣ်န့ၣ်န့ၣ် ကဲထီၣ်က့ၤလၢလီၤကတၢ် လၢဒၣ်, မ့ၢ်တဲလၢပယီၤကျိာ်န့ၣ်, အဃိဒီး အဝဲအံၤမ့ၢ်ဝဲဒၣ် ပှၤကညီအတၢ်အဲၣ်, နာ်က့ဒီး ပဝဲဘၣ်သးခုလၢကစၢ်ယွၤအတၢ်အဲၣ်အီၤ, တၢ်လၢကစၢ်ယွၤအတၢ်အဲၣ်အီၤတဒ်န့ၣ်ဘၣ်. လၢအခီၣ်ထံးခါန့ၣ် ဒ်အံၤလီၤ အကတၢၢ်နၤဒ်အံၤလီၤ. ကစၢ်ယွၤအဲၣ်ပှၤလၢတၢ်အဲၣ်အထူအယိာ်လီၤ. အဃိဒီး တၢ်လၢကစၢ်ယွၤအတၢ်အဲၣ်အီၤန့ၣ်န့ၣ် မ့ၢ်ပတဲလၢ လီၤကတၢ်, လီၤကတၢ်ဒၣ်လဲာ်န့ၣ် တၢ်လၢကစၢ်ယွၤအတၢ်အဲၣ်န့ၣ် ဒုးကဲထီၣ်ဝဲဒၣ်လၢ တၢ်အဲၣ်အထိၣ်ဖိ, လီၤကတၢ်ဒၣ်လဲာ်န့ၣ် ကစၢ်ယွၤအတၢ်အဲၣ်န့ၣ် ဒုးကဲထီၣ်က့ၤဝဲဒၣ်လၢ တၢ်အဲၣ်အထိၣ်ဖိလီၤ. ဘၣ်မနုၤန့ၣ်န့ၣ် ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်ပှၤဂၤလၢလီၤကတၢ်လီၤ. တၢ်လၢလီၤကတၢ်န့ၣ် အီၣ်တၢ်အအုၣ်သံကျၢ်သံ တၢ်လၢအတဂ့ၤအတဘၣ်သ့ၣ်တဖၣ်, တၢ်လၢအဟးဂူာ်ဟးဂီၤသ့ၣ်တဖၣ်န့ၣ် အီၣ်ဝဲဘဲ, အုၣ်ဝဲမုာ် ပလီၤဂာ်ဒီးလီၤကတၢ်လၢ ပဘၢၣ်ဘၣ်သ့သနာ်က့ဒီး ကစၢ်ယွၤန့ၣ် ဒုးကဲထီၣ်က့ၤပှၤလၢ မ့ၢ်ကပတဲ တၢ်အဲၣ်အထိၣ်, အဝဲန့ၣ်ပာ်ဖျါထီၣ်ဝဲဒၣ်ဖဲလဲၣ်ဆိုဒီး ဖဲလံာ်ရိမ့ၤအဆၢဒိၣ် 5 အဆၢဖိ 8 န့ၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. အဝဲအံၤအဃိဒီး ပကမ့ၢ် ဖိသ့ၣ်တဖၣ် လၢအအဲၣ်ကစၢ်ယွၤ လၢပသူၣ်ကံၢ်သးလဲ, ဒီးပသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကစၢ်ယွၤဒုးကဲထီၣ်က့ၤပှၤလၢတၢ်အဲၣ်အထူၣ်, ပမ့မ့ၢ်လီၤကတၢ်သနာ်က့ဒီး ကစၢ်ယွၤလၢပဘါအီၤတဂၤအံၤန့ၣ် ဒုးကဲထီၣ်ပှၤလၢတၢ်အဲၣ်အထူၣ်အဃိန့ၣ်လီၤ. တၢ်ကတိၤလၢခံကတၢၢ် ပကမၤထဲလီၤ. တၢ်ကတိၤလၢခံကတၢၢ်န့ၣ် ယအဲၣ်ဒိးတဲဝဲဒၣ်တၢ်တခါ, တၢ်ဂ့ၢ်ဖိတခါစ့ၢ်ကီး, ယဖးဘၣ်ဝဲဒၣ်, တဲဝဲဒၣ်ပှၤဃ့အီၣ်တၢ်ဖိတဂၤန့ၣ် အဝဲဒၣ် ဟးဃ့ဒၣ်, ဟးဃ့အီၣ်တၢ်ဒီးလၢခံဃ့အီၣ်ဒၣ်တနံၣ် တဘၣ်လီၢ်ဘၣ်စးလၢၤဘၣ်အဃိဒီး တဲဝဲဒၣ် တၢ်ကလဲၤဆူစီၤသီကၠိတဖျၢၣ်, တၢ်ကလဲၤဃ့အီၣ်တၢ်လၢစီၤသီကၠိ, လဲၤဆူစီၤသီကၠိလီၤန့ၣ်န့ၣ် တဲဒၣ်ဒီးအီၣ်ယၤတနံၤညါအံၤမး, တနံၤညါအံၤလၢ ယကအီၣ်တၢ်အဂီၢ်န့ၣ် အဝဲန့ၣ်န့ၣ် တၢ်အီၣ်လၢ သီခါအကၠိအဘျဲၣ်အစဲးဖိမ့ၢ်အိၣ်ဒီးယအဲၣ်ဒိးအီၣ်န့ၣ်လီၤ. ဒီးဖဲန့ၣ် စီၤသီတဲအီၤ, တၢ်လၢစီၤသီကၠိန့ၣ် မ့ၢ်ဒၣ်ပှၤအါဂၤဟဲမၤဘူၣ်မၤတီၢ် ဟဲဒုးအီၣ်ဒုးအီပှၤအဃိသတးန့ၣ်ဒီး နမ့ၢ်သးအဲၣ်ဒိးအီၣ်န့ၣ်သ့စီဒီ, အခဲနဘၣ်မၤတၢ်တခါခါ, နဘၣ်မၤန့ၢ်တၢ်တခါခါ, မ့ၢ်မၤတၢ်တခါဝံၤလီၤန့ၣ် ပကဒီးအီၣ်နၤစီဒီ. ပှၤဃ့အီၣ်တၢ်ဖိတဂၤန့ၣ်အံၤန့ၣ် အမၤနးခးကံကံလီၤန့ၣ် တၢ်ဖးဃ့အီၣ်တနံၤ အဃိသတးပသးဃ့အီၣ်တၢ် နမ့ၢ်ပမၤတၢ်မၤတမုာ်ဘၣ် က့ၤ က့ၤလီၤတဒီးဘၣ်လၢၤဘၣ်နီၤ. လၢခံပှၤဃ့အီၣ်တၢ်ဖိအသီတဂၤ, အဝဲအစုအိၣ်တခီဒ့လီၤ, ပှၤဃ့အီၣ်တၢ်ဖိတဂၤယၤဒီးအစုအိၣ်တခီဒ့, ဃ့အီၣ်တၢ်အဆံးတပျ့ၤလၢၤဘၣ်, တဘၣ်လီၢ်ဘၣ်စးဘၣ်အဃိဒီး အဝဲလဲၤဆူစီၤသီကၠိ, သီခါကၠိဒီး အဝဲလဲၤဃ့ဝဲဒၣ်စီၤသီလၢ ဒီးအီၣ်ယၤ ဆိက့ဆိကၠၣ်န့ၣ်လီၤ. တၢ်လၢပှၤဟဲမၤဘူၣ်မၤတီၢ်, ပှၤဟဲဒုးအီၣ်ဒုးအီနၤန့ၣ် ယအဲၣ်ဒိးအီၣ်တစဲး အဘျဲၣ်စဲးဖိမ့ၢ်အိၣ်လီၤန့ၣ်န့ၣ် စီၤသီဒၣ်တဲအီၤဒ်အံၤ, မ့ၢ်နအီၣ်ဘၣ် နကအီၣ်ဘၣ်ကစီဒီသနာ်က့ဒီး မ့ၢ်ဒၣ်ပှၤအါဂၤဟဲမၤဘူၣ်မၤတီၢ်ယၤအဃိသတးန့ၣ်ဒီး နမ့ၢ်အဲၣ်ဒိးအီၣ်န့ၣ်န့ၣ် နဘၣ်မၤန့ၢ်တၢ်တခါခါဖိန့ၣ်လီၤ. ဒီးမၤန့ၢ်တၢ်တခါခါဖိလီၤန့ၣ် ယကဒီးအီၣ်နၤကစီဒီလီၤ. ဒီးပှၤဃ့အီၣ်တၢ်ဖိလၢအစုအိၣ်တခီတဂၤတဲဒၣ် ဒီးယဘၣ်မၤတၢ်မနုၤလဲၣ်, ယစုအိၣ်တခီဒ့လီၤ. တဲဒၣ်န့ၣ် အဝဲဟံးထီၣ်ဝဲဒၣ်လၢအကၠိအမဲာ်ညါန့ၣ် အိၣ်ခဲန့ၣ်လီၤ လဲၤကလိာ်ဖိ, ဟံးထီၣ်ဝဲအစုတခီဒ့လီၤ. စီၤသီန့ၣ်ဟံးထီၣ်ပၠးအစုတခီဒ့ဒီးလဲၤပာ်ဒၣ်လၢကၠိအလီၢ်ခံပၤ ဒီးတဲဒၣ်နမၤဒ်သ့ ဟံးတခီလၢလဲၤပာ်, ဒီးပှၤဃ့အီၣ်တၢ်ဖိတဂၤဒ်ဒီး အစုအီၤန့ၣ်အိၣ်တခီသနာ်က့ဒီး ဒ်သိးဒီးကအီၣ်ဘၣ်ဝဲအဂီၢ်ဒီးစီၤသီတဲအီၤအသိးန့ၣ်ဒီး အဝဲဒၣ် ဟံးအီၤဝဲဒၣ်လဲၤကလိာ်ဖိ အိၣ်ခဲတဖျၢၣ် လဲၤစိာ်ဝဲဆူတၢ်လီၢ်ခံတကပၤလဲၤပာ်ပူၤဝဲဖဲန့ၣ်, အိၣ်ခဲဒ်ကအိၣ်ဘၣ်အဖျၢၣ် 400, 500, အဝဲဟံးဒီတဂီၤညါလီၤန့ၣ်န့ၣ် အိၣ်ခဲဝဲန့ၣ်လၢာ်, အိၣ်ခဲဝဲန့ၣ် တၢ်တုၤဝဲဆူတၢ်လီၢ်ခံ လီၤ, တဲဒၣ်ဝံၤလံ, စီၤသီတဲအီၤ, မ့ၢ်မ့ၢ် အဃိသတးန့ၣ်ဒီးခဲအံၤန့ၣ် နအဲၣ်ဒိးအီၣ်တၢ်န့ၣ်နအီၣ်သ့လီၤ. ဒီးအဝဲဒၣ်အီၣ်ဝဲဒၣ်ဆူညံဆူညါ ဝံၤလီၤန့ၣ် စီၤသီအတၢ်ထုးထီၣ်ဟ့ၣ်အီၤ န့ဆၣ်ခး, န့ဆၣ်ခးမုၢ်တနံၤ အတၢ်မၤအဘူးအလဲ လီၤဒီးအဝဲတဲဒၣ် အါ တၢ်ဘျုးအါယံလီၤ စီၤသီဧၢ. စီၤသီတဲအီၤ တလိၣ်နစံးဘျုးယၤဘၣ်, အဝဲနကစၢ်နတၢ်မၤအဘူးအလဲန့ၣ်လီၤ. မ့ၢ်လၢနမၤတၢ်မၤအဝဲအဃိသတးန့ၣ်န့ၣ် နတၢ်အဘူးအလဲတလိၣ်နစံးဘျုးယၤဘၣ်. အဝဲမ့ၢ်ဒၣ်နကစၢ်နတိၢ်လီၤ, နမၤတၢ်အဃိသတး နမၤန့ၢ်ဘၣ်တိၢ်ဝဲအံၤလီၤ. လီၤဒီးပကတဲလၢခံအဝဲအီၣ်ဝံၤဒီးက့ၤ, အဟံးဝဲဒၣ် စီၤသီဟ့ၣ်အီၤန့ဆၣ်ခးဖိ, ဒီးအဝဲဒၣ်က့ၤလီၤဒီး တုၤလၢ ကယံာ်ဘၣ်ဝဲဒၣ်အနံၣ် 20 နီၤ, တုၤတၢ်ဝဲအနံၣ် 20 လီၤန့ၣ်န့ၣ် လၢစီၤသီကၠိတဖျၢၣ်အံၤအပူၤန့ၣ်န့ၣ် သိလ့ၣ်အဝါဖိဟဲနုာ်ဝဲတခိၣ်, ဒီးပှၤလၢအစံၣ်လီၤလၢသိလ့ၣ်အပူၤန့ၣ်န့ၣ် အစုအိၣ်တခီဒ့, အဝဲဟဲစိာ်ဒီးတၢ်ပီးတၢ်လီသ့ၣ်တဖၣ်လၢဟဲမၤဘူၣ်ဝဲဒၣ်စီၤသီ လၢတၢ်အီၣ်တၢ်အီတၢ်ပီးတၢ်လီသ့ၣ်တဖၣ်, ဒီးပှၤတဂၤအံၤန့ၣ်မ့ၢ်ဒၣ် လၢအပူၤကွံာ်အနံၣ် 20 ပှၤဃ့အီၣ်တၢ်ဖိလၢအစုအိၣ်တခီဒ့တဂၤန့ၣ်လီၤ. တၢ်လၢယအဲၣ်ဒိးတဲအီၤန့ၣ်န့ၣ် မုၢ်ကလံာ်စီဆှံအီၤဒ်တဲဝဲဒၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ, နသးဒီဖျၢၣ်ညါ, နတၢ်ကူၣ်တၢ်ဖးတုၤအလၢာ်. ပှၤဃ့အီၣ်တၢ်ဖိတမ့ၢ်ခံဂၤတဒ်သိးဘၣ်, တဂၤဒ်ဒီး အဝဲတအဲၣ်ဒိးမၤတၢ်ဘၣ်. သနာ်က့လၢအစုအိၣ်တခီတဂၤဒ်န့ၣ် တုၤမ့ၢ်အတၢ်ကူၣ်တၢ်ဖးလၢာ်လီၤန့ၣ် အဝဲဒၣ်လဲၤဝဲဒၣ်ဆူစီၤသီကၠိ, ဒီးဒ်စီၤသီဟံးစုနဲၣ်ကျဲအီၤအသိး, စီၤသီမၢအီၤအသိးန့ၣ် အဝဲမၤဝဲ, ဒီးလၢခံ ကယဲၢ်အနံၣ် 20 န့ၣ် အဝဲကဲထီၣ်က့ၤပှၤကဲဒိၣ်တဂၤလီၤ. မုၢ်မဆါတနံၤညါအံၤ ပတၢ်ကူၣ်တၢ်ဖးမ့ၢ်လၢာ်န့ၣ် ပကလဲၤသကိးဆူကစၢ်ယွၤအအိၣ်တက့ၢ်. ကစၢ်ယွၤကဟံးစုနဲၣ်ပကျဲ, ကစၢ်ယွၤကဒုးဘီၣ်ထီၣ်ညီထီၣ်ပှၤ, ဒီးကစၢ်ယွၤကဆိၣ်ဂ့ၤဆိၣ်ဝါပှၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒိးပှဲၤကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးလံလီၤ. စံးဘျုးဘၣ်ပသံသရၣ်ဒိၣ် လၢဟံးခီဟ့ၣ်နီၤပှၤကစၢ်ကလုၢ်ကထါအဃိလီၤ. ခဲပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. ပစံးဘျုးတၢ်ဒိၣ်ဘၣ်ယွၤ လၢတၢ်ကီခိၣ်ပှၤ, တၢ်ကလုၢ်ကထါ စံးဘျုးဘၣ်ပပၢ်သ့ၣ်တဖၣ်ကိးဂၤဒဲး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤလၢတၢ်သးဝံၣ်အဃိန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးမုၢ်တဂီၤအံၤန့ၣ် ပဝဲ သရၣ်ဂ့ၤဂ့ၤန့ၣ်မူ အဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးတနံၤညါအံၤပကသ့ၣ်နီၣ်ဘၣ်စ့ၢ်ကီးဒံး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပှၤလၢအချုးန့ၢ်ကဒီး တၢ်တ့တၢ်ဖျီ အနံၣ်သးခု အနံၣ်တၢ်စံးဘျုးသ့ၣ်တဖၣ် ကအိၣ်ဒုးကအိၣ်အါမးလီၤ. ဘၣ်ဆၣ်အကျါန့ၣ် ပသ့ၣ်ညါလၢတနံၤညါအံၤ ပဖိမုၣ်ဖိ နီၢ်မူခိၣ်ဖီ အဝဲဒၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ခွံဝီတဝီနီၤ ဖိမုၣ်ဖိ ဒီးတၢ်အိၣ်မူတၢ်ဒိၣ်ထီၣ်ဆူညါအဂီၢ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒီးဒ်န့ၣ်အသိး ပနီၢ် Judith အဖိမုၣ်ဖိ လၢအမံၤမ့ၢ်ဝဲဒၣ် နီၢ် Sarah ထူ, Sarah ထူ အဝဲဒၣ်စ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 10 ဝီတဝီ, ချုးန့ၢ်နံၣ်အိၣ်ဖျဲၣ်ဆၢက့ၤအနံၣ် 10, အဃိဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢဖိမုၣ်ဖိတဂၤအံၤအဂီၢ်, အဝဲဒၣ် ဖိမုၣ်ဖိဒုးအိၣ်ဒၣ်လၢထံဂၤကီၢ်ဂၤလီၤ. မိၢ်ပၢ်ဒီး ဒီပုၢ်ဝဲၢ်သ့ၣ်တဖၣ် ဟံၣ်ဖိဃီဖိအဂီၢ်, ဒီးတၢ်ထုကဖၣ်လၢပကသ့ၣ်နီၣ်ထီၣ်ဒုန့ၣ် မ့ၢ်ဒၣ်ပကသ့ၣ်နီၣ်ဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်, ပှၤဘၣ်ကီဘၣ်ခဲသ့ၣ်တဖၣ် လၢအိၣ်ဒီးတၢ်လဲၤခီဖျိကွၢ်ဆၢၣ်မဲာ်, ဒီးပကသ့ၣ်နီၣ်ဘၣ်စ့ၢ်ကီးဒံး ပှၤလၢ လဲၤတၢ်က့ၤတၢ်သ့ၣ်တဖၣ်အဂီၢ်, လၢတၢ်လဲၤတၢ်က့ၤသ့ၣ်တဖၣ်အပူၤန့ၣ်ဒီး ပလိၣ်ဘၣ်ကစၢ်ယွၤ အတၢ်အံးကွၢ်အတၢ်စိာ်ဆှၢအဝဲသ့ၣ်တဖၣ်လီၤ. အဘူးကတၢၢ်လီၤ. တနံၤညါအံၤ ပသရၣ်တမှံၤသ့ၣ်တဖၣ်, ပသရၣ်လၢဟဲအိၣ်သကိးပှၤသ့ၣ်တဖၣ် အဝဲသ့ၣ်ကဘၣ်က့ၤဆူတၢ်အိၣ်တၢ်ဆိးအလီၢ်, အဃိဒီးသ့ၣ်နီၣ်ဆၢဂ့ၤဆၢဝါလိာ်သကိးပသးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်ပကသ့ၣ်နီၣ်ဘၣ်ပၢ်သ့ၣ်တဖၣ်လီၤ. တနံၤညါအံၤပဝဲပၢ်သ့ၣ်တဖၣ် ကိးဂၤဒဲး ပစံးဘျုးဘၣ်သု လၢသုတၢ်တီခိၣ်ရိၣ်မဲမၤသကိးတၢ်နီၤ, အဃိဒီးပကသ့ၣ်နီၣ်ဘၣ်စ့ၢ်ကီးပၢ်သ့ၣ်တဖၣ် လၢတၢ်ထုကဖၣ်, ဒီးအဂုၤအဂၤသ့ၣ်တဖၣ်ဒုးနာ်လၢ ပဝဲသရၣ်လၢကဘါထုကဖၣ်စ့ၢ်ကီးသ့ၣ်ညါ လၢလၢပှဲၤပှဲၤန့ၣ်လီၤ. အဃိဒီး အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်အဆိန့ၣ် ပကရူးသကိးပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ် ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢဝံၤဒီး ပဝဲသရၣ်အဝဲဒၣ်ကဃ့ဘါထုကဖၣ်တၢ်နီၤ, တၢ်ထုကဖၣ်မ့ၢ်ဝံၤဒီး ပကဆီၣ်ထွဲလၢကစၢ်ခရံာ်တၢ်ထုကဖၣ် သးဝံၣ်မၤကတၢၢ်က့ၤလၢ စူၢ်နာ်ပသးခူကျ့ထီၣ်မဲာ်, မ့ၢ်ဝံၤဒီး ပသရၣ်ဒိၣ်အိၣ်ဝဲဒၣ်ခံဂၤအဃိန့ၣ် တၢ်ဆိၣ်ဂ့ၤပျၢ်က့ၤတၢ်အဂီၢ်န့ၣ် ပသရၣ်ဒိၣ်ခံဂၤ ကတီခိၣ်ရိၣ်မဲ ဒီးမၤသကိးတၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမူလၢတၢ် မ့ၢ်တၢ်အံၤနီၣ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်. လၢပဒီးတၢ်အဲၣ်တၢ်သးကညီၤသ့တၢ်လၢပပၢ်ကစၢ်ယွၤဧၢ, ပသးခုဒီးစံးဘျုးကစၢ်ယွၤဒိၣ်မးလီၤ. ပဒိးန့ၢ်ကဒီးမုၢ်နံၤအသီတနံၤ လၢပကဘၣ်အိၣ်မူလဲၤခီဖျိအီၤ, ဒီး တဂီၤညါအံၤန့ၣ်ဒီး လၢဂီၤထၢၣ် 3 အကတီၢ် ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တၢ်ဆၢကတီၢ်တၢ်အိၣ်သးလီၢ်ကဝီၤ ဘၢကဝီၤ လၢအမ့ၢ်ဝဲခုၣ်ဝဲ အဒိၣ်အါန့ၣ်ဒီး ပဒိးန့ၢ်ဘၣ်တၢ်ဆၢကတီၢ်လၢ ပကသုးဘူးဃီၤပသးဆူကစၢ်အဂီၤထံး, လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ပကမၤလိ နၢ်ဟူဘၣ်ကစၢ်အကလုၢ်ကထါ, ပကသူၣ်ဝံၣ်သးစီဆှံထီၣ်ပတြၢၤဘၣ်ကစၢ်ယွၤ, တၢ်ဘျုးဒိၣ်မးလီၤ. ပဝဲလၢပဟဲလၢကစၢ်တၢ်လုၢ်ဟံၣ်အပူၤမ့ၢ်ဂ့ၤ, ပဝဲလၢပအိၣ်လၢဆၢကတီၢ်နံၣ်တီ လၢတၢ်လီၢ်အါပူၤအါတီၤ ယွၤပကစၢ်ဧၢ, မုၢ်တဂီၤနၣ်ရံၣ်ညါအံၤ လၢပပာ်ဖှိၣ်ထီၣ်ပသးလၢကစၢ်ယွၤအဂီၤထံးအံၤန့ၣ်ဒီး ပကဒိးန့ၢ်ဘၣ် သးတၢ်ဃူတၢ်ဖိး, တၢ်မုာ်တၢ်ပၢၤ, တၢ်မံသူၣ်မံသး, တၢ်သူၣ်ခုသးခုလၢလၢပှဲၤပှဲၤလၢကစၢ်ယွၤအပူၤ, လၢပကလဲၤခီဖျိ ပမုၢ်နံၤတနံၤညါအံၤ ပှဲၤဒီးတၢ်စံးဘျုးစံးဆၢကစၢ်ယွၤန့ၣ်ဒီး ပလိၣ်ဆၢသးဘိတၢ်မၤစၢၤလီၤ. မုၢ်တဂီၤညါအံၤ ကစၢ်အကလုၢ်ကထါ လၢသိၣ်လိပှၤ ဒုးသ့ၣ်နီၣ်ထီၣ်က့ၤပှၤ လၢဘၣ်ဃးဒီးတၢ်အဲၣ်ကစၢ်ယွၤ လၢပသူၣ်ကံၢ်သးလဲ ပသးဒီဖျၢၣ်ညါလၢပတၢ်ကိၢ်တၢ်ဆးတုၤအလၢာ်လီၤ. အဃိန့ၣ်ဒီးပၢ်ယွၤဧၢ, ပတၢ်အဲၣ်ကစၢ်ယွၤကထီၣ်ဘး, ဒီးပတၢ်အဲၣ်ကစၢ်ယွၤကမ့ၢ်တၢ်အဲၣ်လၢအဘၣ်ကစၢ်ယွၤသးအဂီၢ်န့ၣ် သိၣ်လိနဲၣ်ယုာ်ပှၤ ဟံးစုနဲၣ်ကျဲပှၤ ဒ်လၢခီဖျိဘၣ်တၢ်အိၣ်မူအိၣ်ဂဲၤ လၢပကထံၣ် ပကပလၢၢ်ဘၣ်ကစၢ်ယွၤအတၢ်အဲၣ်ပှၤ လၢပသူၣ်ကံၢ်သးလဲနီၢ်နီၢ်ဒီး ပကမ့ၢ်ကစၢ်အဖိသ့ၣ်တဖၣ်လၢအဲၣ်ဆၢက့ၤကစၢ်ယွၤ လၢတၢ်သူၣ်ကံၢ်သးလဲနီၢ်နီၢ် လၢတၢ်မနုၤတၢ်လၢကစၢ်ယွၤအပူၤ ဒီးတၢ်အိၣ်မူ လၢအိၣ်မူလၢတၢ်ဘၣ်ကစၢ်ယွၤသးအဂီၢ်န့ၣ် ပလိၣ်ဆၢသးဘိတၢ်မၤစၢၤလီၤ. ပၢ်ယွၤဧၢ, လၢကစၢ်ယွၤအဂီၤထံး ပတဲလီၤကဲလီၤပတၢ်ဂံၢ်စၢ်ဘါစၢ်လီၤ. ပမ့ၢ်ဒၣ်ကစၢ်အဖိဂံၢ်စၢ်ဘါစၢ်, ပျၢ်ကလီကွံာ်ပှၤလၢပတၢ်ဂံၢ်စၢ်ဘါစၢ် ဒီးဒိကနၣ်ဘၣ်ဒံးပတၢ်ဃ့ လၢမုၢ်တဂီၤညါအံၤစ့ၢ်ကီးတက့ၢ်. ပစံးဘျုးကစၢ်ယွၤဒိၣ်နီၢ်မးလီၤ. မ့ၢ်ကွၢ်က့ၤပသးသမူတၢ်လဲၤခီဖျိ တဂၤလၢပနံၣ်ပလါဧိၤ ပလဲၤခီဖျိတ့ၢ်လံအီၤပှဲၤဒီးကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤအသိး, ပၢ်ယွၤဧၢ, တၢ်လဲၤခီဖျိတၢ်ကဆၢၣ်မဲာ်အလွဲၢ်မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး ပလိၣ်ဘၣ်ကစၢ်သးဘိယွၤတၢ် ဟ့ၣ်ဆူၣ်ထီၣ်က့ၤပသးအဂံၢ်ဘါအဒိၣ်အါ, ပကမ့ၢ်ကစၢ်အဖိသ့ၣ်တဖၣ်လၢတီဒီးကစၢ်ယွၤ, ကစၢ်ယွၤသးမုာ်စီဆှံကပၢၤဃာ်ပှၤ တၢ်အလွဲၢ်အါမံၤ လၢကမၤလီၤရၢၢ်လီၤစၢၤက့ၤပတၢ်အိၣ်မူအိၣ်ဂဲၤ, ကမၤဆံးလီၤစှၤလီၤက့ၤ ပသးအတၢ်စူၢ်တၢ်နာ်အိၣ်ဝဲဒၣ်အါမးလၢပတၢ်အိၣ်မူတၢ်လဲၤခီဖျိဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်လီၤ. အဃိန့ၣ်ဒီး ကစၢ်ဧၢ, သူၣ်ဒဲဝးတြံက့ၤပှၤ, ကစၢ်ယွၤအစံထွဲကဆှၢပှၤ, ကစၢ်ယွၤ ကကျၢၢ်ဘၢပှၤလၢကစၢ်ယွၤဒံးဆှံ ဒီးပကအိၣ်မူဘၣ်လၢကစၢ်ယွၤအတၢ်စိာ်ဆှၢပှၤအပူၤ, ဒီးပကမ့ၢ်ကစၢ်ဖိသ့ၣ်တဖၣ်လၢမူဒီးမၤနၢၤတၢ် လၢပသးသမူတၢ်လဲၤကျဲ အုၣ်ဘၣ်သးလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤလၢအဘၣ်လၢပှၤ, လၢပတၢ်အိၣ်မူတၢ်အိၣ်သးတၢ်ဖံးတၢ်မၤလၢပဖံးမၤအီၤ, တၢ်လၢအအိၣ်ဖျါလၢတၢ်အိၣ်မူသကဲးပဝးခဲလၢာ် ကမ့ၢ်တၢ်လၢအပာ်ဖျါထီၣ်ကစၢ်လၤကပီၤကသ့ကန့ၢ်အဂီၢ်စ့ၢ်ကီး ပလိၣ်ဆၢသးဘိယွၤတၢ်မၤစၢၤလီၤ. ပသးအိၣ်ဆၢဂ့ၤဆၢဝါက့ၤ ပမိၢ်ခရံာ်တၢ်အိၣ်ဖှိၣ်လီၤ. စးထီၣ်လၢပတၢ်အိၣ်ဖှိၣ်ပှၤကွၢ်တၢ်တဖၣ်လီၤ. ပဝဲသရၣ်ဒိၣ် ကစၢ်သးဘိယွၤဆိၣ်ဂ့ၤတ့ၢ်လံအီၤလံ, ကစၢ်သးဘိကစိာ်ဆှၢဒံးအီၤ, တၢ်သမူတၢ်ကျဲခါဆူညါ ဒ်ကမ့ၢ်တၢ်အိၣ်ဖှိၣ်ပှၤကွၢ်တၢ်တဂၤအသိးန့ၣ်ဒီး ပၢ်ယွၤဧၢ, ကစၢ်သးဘိကဒုးနဲၣ်အီၤ လၢ သးသမူ လုၢ်ဒိၣ်ပှ့ၤဒိၣ် လၢကဘၣ်ဆှၢက့ၤအီၤလၢကစၢ်ယွၤအဂီၤထံး ဒ်န့ၣ်အသိး ကဘၣ်ကွၢ်ဝဲဒၣ်ကစၢ်ယွၤအသိဖိသ့ၣ်တဖၣ်အသိးန့ၣ်ဒီး လၢတၢ်အံးထွဲကွၢ်ထွဲကစၢ်အသိဖိသ့ၣ်တဖၣ်အပူၤ, ယွၤပကစၢ်ဧၢ, အဝဲကလၢပှဲၤဒီးကစၢ်သးမုာ်စီဆှံ ကလုၢ်အီၣ်လုၢ်အီကစၢ်ယွၤအသိဖိသ့ၣ်တဖၣ်လၢကစၢ်ယွၤကလုၢ်ကထါလၢလၢပှဲၤပှဲၤ, ဒီးတၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်ကမၤသးလၢ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအဂီၢ်န့ၣ်ဒီး ပလိၣ်ဆၢသးဘိတၢ်မၤစၢၤလီၤ. ပပုၢ်သရၣ်ဟ့ၣ်လီၤ အဝဲစ့ၢ်ကီးပသ့ၣ်ညါဘၣ်လၢဟ့ၣ်လီၤအသး, ဖးစီဆှံအသး, ဒီးပာ်လုၢ်ပာ်ပှ့ၤတၢ်ဆၢကတီၢ်မူဒါ ဒီးဂဲၤလိာ်ကျဲးစၢးတ့ၢ်လံဝဲအဂ့ၤကတၢၢ်အသိး, ကစၢ်သးဘိကဆိၣ်ဂ့ၤအီၤ, ကစၢ်သးဘိကဆှၢအီၤ, ကစၢ်သးဘိကသူဒံးအီၤအါနံၣ်ဒိၣ်န့ၢ်အလီၢ်, လိၣ်ကစၢ်သးဘိတၢ်မၤစၢၤလီၤ. ပတၢ်အိၣ်ဖှိၣ်ပှၤကွၢ်တၢ် ဟံၣ်ဖိဃီဖိဒူၣ်ဖိထၢဖိ မၤသးဘိ, ဒီးဖိသ့ၣ်တဖၣ်လၢကစၢ်သးဘိဟ့ၣ်န့ၢ်သါဝဲသ့ၣ် ဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအဝဲသ့ၣ်တဂၤစုာ်စုာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤ ပလိၣ်ကစၢ်သးဘိတၢ်မၤစၢၤ ပတၢ်အိၣ်ဖှိၣ်ခိၣ်နၢ် ပတၢ်အိၣ်ဖှိၣ်သရၣ်သမါ လၢတီခိၣ်ရိၣ်မဲ လဲၤသကိးမၤသကိး လၢလၢညါအိၣ်လၢညါ တဂၤဒီးကိးဒံကိးနီၢ်န့ၣ် ကစၢ်သးဘိကအံးထွဲကွၢ်ထွဲက့ၤအဝဲသ့ၣ် တၢ်ဖံးသကိးမၤသကိး ကဟဲစိာ်တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး တၢ်ဆီၣ်လီၤသး ဒီးအဝဲသ့ၣ်တဖၣ်လၢတၢ်မၤသကိးအပူၤ ကထံၣ်န့ၢ်ဘၣ်က့ၤကစၢ်ယွၤ ဒီးတၢ်အိၣ်ဖှိၣ်တၢ်ဖံးသကိးမၤသကိး ကမူထီၣ်ဂဲၤထီၣ်ခါဆူညါခွ့ၣ်ခွ့ၣ် ပလိၣ်ကစၢ်သးဘိယွၤတၢ်မၤစၢၤလီၤ. ပတၢ်အိၣ်ဖှိၣ်ပူၤအိၣ်စ့ၢ်ကီးဒီးမုၢ်ဒုးပှၤတီၤသူၣ်ခုသးပှၢ်, ပမိၢ်ပၢ်ဖံဖုသ့ၣ်တဖၣ် ကစၢ်သးဘိကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်, လၢပှဲၤဒီးကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ တၢ်သမူတၢ်လဲၤကျဲ, တၢ်လၢတနံၤခီၣ်တကဲလၢခီဖျိတသ့တနံၣ်တညီ ပၢ်ယွၤဧၢ, သုတလဲၤခီဖျိကွၢ်ဆၢၣ်မဲာ်ဘၣ်တဂ့ၤ, ကဂ့ၤထီၣ်ဒီးဘၣ်ဒီးယွၤအဘျုးဖှိၣ်တၢ်ဆိၣ်ဂ့ၤထီဘိတဘိယူၢ်ဃီ, ပလိၣ်ကစၢ်သးဘိယွၤတၢ်မၤစၢၤလီၤ. ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, လၢအိၣ်လၢတၢ်လီၢ်ဘဲၣ်ကဝီၤဖံးမ့ၢ်ဂ့ၤ, လၢလီၢ်ယံၤ, လၢထံဂုၤကီၢ်ဂၤဒၣ်လဲာ်, စးထီၣ်လၢမိၢ်ပၢ်, ဒီးဖိလံၤတဂၤဒီးကိးဒံကိးနီၢ်ဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤန့ၣ် ပလိၣ်ကစၢ်သးဘိယွၤတၢ်မၤစၢၤလီၤ. ပၢ်ယွၤဧၢ, မုၢ်တဂီၤညါအံၤ ပတၢ်အိၣ်ဆၢဂ့ၤဆၢဝါ လီၤဆီဒၣ်တၢ် ပှၤလၢဒိးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤလီၤ. ပၢ်ယွၤဧၢ, အဝဲသ့ၣ်တဖၣ်လၢတဂၤလၢအလီၢ်ကျဲဒၣ်ဝဲစုာ်စုာ်, တဂၤလၢအတၢ်အိၣ်တၢ်ဆိးဒၣ်ဝဲစုာ်စုာ်, ကသးခုသးမုာ်ဘၣ်လၢချုးန့ၢ်ဒီးနံၤအိၣ်ဖျဲၣ်ဆၢက့ၤ, ဒီးကမ့ၢ်ပှၤသ့ၣ်တဖၣ်လၢစံးဘျုးမၤလၤကပီၤကစၢ်ယွၤ, ဒီးကလဲၤခီဖျိကဒီးတၢ်အိၣ်မူပှဲၤဒီးကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ, ကဒိးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤတဂီၤဘၣ်တဂီၤပှဲၤ, ဒီးတၢ်သူၣ်ခုသးခုတၢ်သူၣ်မံသးမုာ်, ပလိၣ်ကစၢ်သးဘိယွၤတၢ်မၤစၢၤလီၤ. လီၤဆီဒၣ်တၢ်မုၢ်တဂီၤညါအံၤ ပတၢ်အိၣ်ဆၢဂ့ၤဆၢဝါက့ၤ ပဖိမုၣ်ခံဂၤလၢအမ့ၢ်ဒၣ်ပဖိမုၣ်မူခိၣ်ဖီ ချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ ခွံဝီတဝီ ပှဲၤန့ၢ်ဝဲဒၣ် 9 နံၣ် ဒ်န့ၣ်အသိး, ပဖိမုၣ်စၤရါထူ အဝဲစ့ၢ်ကီးပသ့ၣ်ညါလၢ ချုးန့ၢ်ကဒီးနံၤအိၣ်ဖျဲၣ်ဆၢက့ၤ 10 ဝီတဝီ, ပှဲၤန့ၢ်ဝဲဒၣ် 10 နံၣ်တနံၣ် အဃိသတးဒီး ပစံးဘျုးကစၢ်ယွၤလီၤ. အဝဲသ့ၣ်တဖၣ် အတၢ်ဒိၣ်ထီၣ် ယွၤပကစၢ်ဧၢ, ကစၢ်သးဘိကမၤလၢပှဲၤက့ၤ အဝဲသ့ၣ်တဖၣ်အတၢ်အိၣ်မူဂဲၤဒီးကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤထူထူတီတီ, ကမ့ၢ်ဖိသ့ၣ်တဖၣ်လၢဒိၣ်ထီၣ်ဒီးမၤသးခုမိၢ်ပၢ် မၤလၢထီၣ်ပှဲၤဒီးမိၢ်ပၢ်အတၢ်ဒိၣ်တၢ်မုၢ်လၢ် ဒီးတၢ်ဒိၣ်ထီၣ်တဆီဘၣ်တဆီကလၢပှဲၤဒီးကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ, ထံမ့ၢ်အဒိၣ်တံၢ်ခိၣ်ပှဲၤန့ၣ်ဒီး ကဲထီၣ်က့ၤ ဖိမုၣ်လုၢ်ဒိၣ်ပှ့ၤဒိၣ်, ကဲထီၣ်က့ၤဒိၣ်ထီၣ်ထီတၢ်ကွၢ်လိ, ကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ပှၤလၢအဖျိစိသ့ၣ်တဖၣ်, ပှၤလၢဘၣ်ဘျုးလၢကစၢ်ယွၤသ့ၣ်တဖၣ်န့ၣ် ပလိၣ်ကစၢ်သးဘိအတၢ်မၤစၢၤလီၤ. ဒ်န့ၣ်အသိး ပတၢ်အိၣ်ဆၢဂ့ၤဆၢဝါက့ၤ ပှၤလၢဒိးန့ၢ်ဘၣ်ဝဲဒၣ် တၢ်ဖျီအနံၣ်ဆၢဆၢသ့ၣ်တဖၣ်လီၤ. ပၢ်ယွၤဧၢ, တနံၤဘၣ်တနံၤ တၢ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်အါမး, ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤ. အဃိန့ၣ်ဒီး ပှၤလၢချုးန့ၢ်က့ၤတၢ်ဖျီအနံၣ်ဆၢဆၢ, ပၢ်ယွၤဧၢ, အဝဲသ့ၣ်တဖၣ်ကမံသူၣ်မံသးလၢကစၢ်ယွၤအပူၤ, တၢ်သမူတၢ်လဲၤကျဲခါဆူညါကဂံၢ်ထီၣ်ဒီးယွၤအဘျုးအဖှိၣ်တၢ်ဆိၣ်ဂ့ၤလၢအဘၣ်လၢအဝဲသ့ၣ်, ဒီးအဝဲသ့ၣ်တဖၣ် ကလၢပှဲၤအါထီၣ်တၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, ဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိ အဝဲသ့ၣ်တဖၣ်ကလၢပှဲၤအါထီၣ် ခီဖျိလၢတၢ်ဟ့ၣ်လီၤအးလီၤသး တၢ်ပာ်ဒိၣ်ကစၢ်ယွၤ လၢတၢ်သမူတၢ်လဲၤကျဲ ဒီးဟံၣ်ဖိဃီဖိဒူၣ်ဖိထၢဖိ ကလၢပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤထူးတီၤန့ၣ်ဒီး ပလိၣ်ကစၢ်သးဘိအတၢ်မၤစၢၤလီၤ. ပတၢ်အိၣ်ဆၢဂ့ၤဆၢဝါက့ၤ ပှၤဆူးပှၤဆါ ပှၤဘၣ်ကီဘၣ်ခဲသ့ၣ်တဖၣ်လီၤ. ယွၤပကစၢ်ဧၢ, ကစၢ်သးဘိကံၢ်ထၢကွၢ်ထၢက့ၤ ပဒီပုၢ်ဝဲၢ်လၢဘၣ်ဆူးဘၣ်ဆါ အိၣ်လၢဟံၣ်လၢဃီမ့ၢ် အိၣ်လၢတၢ်ဆါဟံၣ်တၢ်ဆါဒၢး, တၢ်ဆူးတၢ်ဆါဒ်ဒီး အပတီၢ်ကအိၣ်ဝဲဒၣ် တဂၤတမံၤတဂၤတမံၤလီၤ. တၢ်ဆူးတၢ်ဆါလၢအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, ပၢ်ယွၤဧၢ, ကစၢ်သးဘိကအိၣ်ဒီးအဝဲသ့ၣ် ကသ့ကသီလၢဘၣ်တၢ်စူးကါလၢအဝဲသ့ၣ်တဖၣ်အဂီၢ်, ကစၢ်ယွၤကမၤတၢ်လီၤလး, ဒီးအဝဲသ့ၣ်တဖၣ်ကအိၣ်ဆူၣ်ဒီးချ့ထီၣ်က့ၤလၢအဆိအချ့တၢ်ဆူးတၢ်ဆါသ့ၣ်တဖၣ် ကဟါမၢ်ဟါမၢ်ကွံာ်ဝဲဂ့ၤဂ့ၤကလဲာ်ဒီး ကဒိးဘၣ်တၢ်သးကညီၤလၢကစၢ်ယွၤလၢပှဲၤပှဲၤ လၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါအပူၤ ပလိၣ်ကစၢ်သးဘိအတၢ်မၤစၢၤ, ဒ်န့ၣ်အသိးလီၤ. ပတၢ်အိၣ်ဆၢဂ့ၤဆၢဝါက့ၤပှၤလၢဘၣ်ကီဘၣ်ခဲ ဘၣ်အိၣ်လၢတၢ်သုးလီၢ်သုးကျဲ, ဘၣ်အိၣ်လၢတၢ်ဒီဒၣ်သးအပူၤလီၤ. တၢ်လီၤပၢၢ်လီၤဟိလၢအိၣ်ထီၣ်ဒီးအဝဲသ့ၣ်, တၢ်လိၣ်ဘၣ်လၢအအိၣ်ထီၣ်ဒီးအဝဲသ့ၣ် ဟံၣ်ဖိဃီဖိဒူၣ်ဖိထၢဖိ အတၢ်ဝံတၢ်ယိာ်ခဲလၢာ် ယွၤပကစၢ်ဧၢ, ပပာ်ထီၣ်လၢကစၢ်ယွၤအလိၤလီၤ. ကစၢ်သးဘိကဝံစၢၤယိၤစၢၤအဝဲသ့ၣ်, ကစၢ်သးဘိကမၤဖှံထီၣ်က့ၤအဝဲသ့ၣ်တဖၣ်အတၢ်ဝံတၢ်ယိာ်, ဒီးကစၢ်သးဘိယွၤကထုးဖးကွံာ်တၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီ ဒီးအဝဲသ့ၣ်, ဒီးတၢ်လၢလီၤပၢၢ်လီၤဟိ တၢ်ဒိၣ်တၢ်မုၢ်လၢ်လၢအအိၣ်ဒီးအဝဲသ့ၣ်, တမံၤဘၣ်တမံၤ ကစၢ်သးဘိကမၤလၢပှဲၤန့ၢ်က့ၤအဝဲသ့ၣ်ဒီး ကဂံၢ်ထီၣ်ဒီထီၣ်ဘၣ်ယွၤအဘျုးအဖှိၣ်တၢ်ဆိၣ်ဂ့ၤအသီထီဘိတဘိယူၢ်ဃီ လၢအဝဲသ့ၣ်တဖၣ်တၢ်အိၣ်မူတၢ်လဲၤခီဖျိလၢတၢ်အိၣ်သးကီခဲတၢ်ဒီဒၣ်သးအကတီၢ်န့ၣ် ပလိၣ်ကစၢ်သးဘိအတၢ်မၤစၢၤလီၤ. ယွၤပကစၢ်ဧၢ, ပတၢ်အိၣ်ဆၢဂ့ၤဆၢဝါက့ၤ လီၤဆီဒၣ်တၢ် ပကီၢ်ဆီထံလီၤ. အိၣ်ဘၣ်လၢ တၢ်အိၣ်သး လၢတၢ်ဒီဒၣ်သး လၢတၢ်ဘၣ်သုးလီၢ်သုးကျဲ ဒူသဝီတနီၤ ဟးဂီၤ တၢ်ကီတၢ်ခဲအိၣ်ထီၣ်အါမးလီၤ. အဃိန့ၣ် ယွၤပကစၢ်ဧၢ, ပကီၢ်တၢ်အိၣ်သး တၢ်အိၣ်သူၣ်လီၤဆီလီၤသး ကစၢ်သးဘိယွၤကံၢ်ထၢကထၢက့ၤ ပထံဖိကီၢ်ဖိလၢအိၣ်လီၤပြံလီၤပြါတကုၤ ဒီးကီၢ်ပယီၤတဘ့ၣ်အပူၤ ကစၢ်သးဘိကံၢ်ထၢကထၢက့ၤအဝဲသ့ၣ် လၢတၢ်အိၣ်လီၤပြံလီၤပြါအကတီၢ်ပူၤ လၢတၢ်အိၣ်ယံၤဒီးတၢ်အိၣ်ဖှိၣ်သရၣ် တၢ်အိၣ်ယံၤဒီး ဒူၣ်ဖိထၢဖိ တၢ်အိၣ်ယံၤဒီးဒူဖိသဝီဖိ လၢအလီၢ်ကျဲသနာ်ဝဲ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤ ဒီးကစၢ်ယွၤကမၤလၢပှဲၤန့ၢ်က့ၤအဝဲသ့ၣ်တဖၣ်အတၢ်လိၣ်ဘၣ် ပလိၣ်ကစၢ်သးဘိအတၢ်မၤစၢၤလီၤ. ပကီၢ်ပယီၤတဘ့ၣ်ညါအပူၤန့ၣ်ဒီးတၢ်လီၢ်အါပူၤအါတီၤ ပၢ်ယွၤဧၢ, ခီဖျိလၢ တၢ်မၤနၢၤဆီၣ်ဘၢအဃိသတးန့ၣ် သးသမူသ့ၣ်တဖၣ်ဘၣ်ယူၤထီၣ်ကွံာ်တၢ်ကလီကလီ တၢ်ကီတၢ်ခဲအိၣ်တၢ်အါမးလီၤ. ဟံၣ်လီၤပှီၢ်ဃီလီၤပှီၢ် တအိၣ်ဘၣ်လၢဟံၣ်လၢဃီ ဘၣ်ဟးထီၣ်ကွံာ်လၢဒူသဝီ, ယွၤပကစၢ်ဧၢ, တၢ်ကွၢ်ဆၢၣ်မဲာ်ဒ်သိးသ့ၣ်တဖၣ်န့ၣ်ဒီး တအိၣ်တဒၢလၢကစၢ်ယွၤဂီၤထံးမဲာ်ညါဘၣ်. ပဃ့ဒီးဃ့တ့ၢ်လံ. ကစၢ်ဖိလံၤပျဲၢ်ဘီၣ်ပှၤလၢစူၢ်က့ၤနာ်က့ၤကစၢ်ယွၤ တၢ်ထုကဖၣ်လၢအသီၣ်ထီၣ်တ့ၢ်, ယွၤပကစၢ်ဧၢ, တၢ်ကိးထီၣ်ယွၤထီၣ်ကစၢ်ယွၤ, ကစၢ်ယွၤကဒိကနၣ်ဘၣ်ဒံးဒီးကစၢ်ယွၤ ကဒုးထူၣ်ဖျဲးထီၣ်ကွံာ်ပှၤလၢတၢ်မၤနၢၤဆီၣ်ဘၢအပူၤန့ၣ်ဒီး ပလိၣ်ကစၢ်သးဘိအတၢ်မၤစၢၤဒိၣ်နီၢ်မးလီၤ. ယွၤပကစၢ်ဧၢ, ထံကီၢ်လၢပအိၣ်လၢအပူၤခဲအံၤစ့ၢ်ကီး တၢ်ကမုာ်ကခုၣ်ထီၣ်အဂီၢ်န့ၣ်ဒီး မ့ၢ်ကွၢ်လၢပှၤကညီအတၢ်ကွၢ် တမ့ၢ်တၢ်လၢအညီဘၣ်. အဃိန့ၣ်ဒီး တၢ်လီၤလီၤဆဲးလၢအအိၣ်ထီၣ်လၢထံကီၢ်တဘ့ၣ်ညါအပူၤ တၢ်တဃူတဖိး တၢ်အဲၣ်လီၤလး တၢ်လၢဟဲစိာ်ထီၣ်က့ၤတၢ်ကီတၢ်ခဲတမံၤဘၣ်တမံၤန့ၣ်ဒီး ပဒိးအးလီၤက့ၤကစၢ်စုပူၤခဲလၢာ်လီၤ. နမ့ၢ်ကစၢ်လၢသ့တၢ်လၢာ်လီၤ. တၢ်လၢနတိာ်ပာ်န့ၣ် နမၤနီၣ် တၢ်လၢနမၤန့ၣ် တကဲထီၣ်လိၣ်ထီၣ်န့ၣ် တအိၣ်ဘၣ်န့ၣ်ဒီး ကစၢ်ယွၤစံးတ့ၢ်ဝဲ. အဃိန့ၣ်ဒီး ပဒိးအးလီၤက့ၤ ထံကီၢ်တဘ့ၣ်ညါလၢပအိၣ်လၢအပူၤ, ကစၢ်ယွၤကပၢကဆှၢက့ၤအီၤဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဝဲလၢမုၢ်တဂီၤညါအံၤ ပပာ်ဖှိၣ်ထီၣ်ပသး တဂၤဒီးကိးဒံကိးနီၢ်ဂၤဒဲး လၢမုၢ်တဂီၤညါအံၤ ကစၢ်သးဘိကမၤပှဲၤက့ၤပသးမုာ်ပသး ဒီးကစၢ်အသးမုာ်စီဆှံ, ကစၢ်ယွၤခံဂၤပၢၤကၢ်ပှၤ, ပကမ့ၢ်ကစၢ်ဖိလံၤတဖၣ်လၢသုးဘူးခီသးဆူကစၢ်အဂီၢ် ဒီးကစၢ်ကသုးဘူးခီသးဆူပအိၣ်, ဒီးကစၢ်ယွၤကပၢက့ၤပတၢ်အိၣ်မူအိၣ်ဂဲၤ, ပဒိးပၢဒိးဆှၢလီၤက့ၤပသးလၢလၢပှဲၤပှဲၤလၢတနံၤညါအံၤ, ဒီးပတၢ်အိၣ်မူခါဆူမဲာ်ညါလၢကစၢ်ယွၤအစုပူၤလီၤ. တၢ်လၢအလိၣ်ဒီးပမိၢ်ခရံာ်တၢ်အိၣ်ဖှိၣ်, တၢ်လၢအလိၣ်ဒီးပဝဲတဂၤဒီးကိးဒံကိးနီၢ်ဂၤဒဲး, ပဒိးအးလီၤက့ၤပသးပနီၢ်ခိလၢကစၢ်အစုပူၤလၢလၢပှဲၤပှဲၤ, သူပှၤဘှီပှၤပၢၤက့ၤပှၤ ဆိၣ်ဂ့ၤဒံးပှၤဒ်တၢ်ဘၣ်ကစၢ်အသး, ခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ ပဃ့ဒီးဆူကစၢ်အလီၢ်တၢ်ပာ်သးဘိစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. ကပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး, ဟဲဒၣ်ဘၣ်သးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤပှၤလၢမုၢ်ဆါတက့ၢ်. လါလီၤပကမၤ ဒ်ပလီၢ်က့ၤပှၤတၢ်ကမၤ အိၣ်ဒီးပှၤအသိးတက့ၢ်. တဒုးန့ၢ်ပှၤဆူတၢ်သးစီပူၤတဂ့ၤ, မ့ၢ်ဆှၢကွံာ်ဒီးပှၤလၢတၢ်သးအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတုၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤလၢ ဒုးလၢဒုးပှဲၤဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်အိၣ်လၢခရံာ်အပူၤ, ဒီးဒိးပၢဒိးဆှၢသး လၢတနံၤညါအံၤ, ကပိာ်ကစၢ်အတၢ်ဆှၢအီၤကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢတနံၤညါအံၤ ဖိမုၣ်ခိၣ်ဖီလၢချုးနံၤအိၣ်ဖျဲၣ်ဆၢက့ၤလၢပှဲၤဒီးခွံဂီၤတဂီၤ, ဃုာ်ဒီးဖိမုၣ်ဆၣ်ဝါထူလၢချုးနံၤအိၣ်ဖျဲၣ်ဆၢက့ၤ, ဒီးတနံၤညါအံၤ ပခိၣ်ပနၢ်သ့ၣ်တဖၣ်လၢဟဲအိၣ်သကိးပဝဲသ့ၣ်တဖၣ်, ဒီးတနံၤညါအံၤ အဝဲသ့ၣ်တဖၣ်အိၣ်ဒီးတၢ်က့ၤထီၣ်လၢကျဲစုကပိာ်လိၤခဲလၢာ်ခဲဆ့ က့ၤကတုၤတုၤမုၢ်တီၤမုၢ် ပှၤလၢအနီၢ်နံၤသိလ့ၣ်, ဃုာ်ဒီးတနံၤအံၤပၢ်သ့ၣ်တဖၣ်လၢတီခိၣ်ရိၣ်မဲ တၢ်ဘူၣ်တၢ်ဘါဒီး မၤသကိးတၢ် ယွၤအပှၤမုၣ်လၢအိၣ်လၢသရိာ်စိမိၤပူၤ လၢ Zoom meeting, Facebook Live Stream, YouTube ကိးဂၤဒဲး, ဃုာ်ဒီးပှၤဘၣ်ဆူးဘၣ်ဆါ အဒိၣ်ကတၢၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤ ဘၣ်အိၣ်ဒီး appointment အိၣ်ဒီးတၢ်လဲၤတၢ်က့ၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကျ့ၣ်ဒံးမဲအသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ မ့ၣ်. ကစၢ်ဟ့ၣ်ပှၤမုၢ်နံၤအသီတနံၤ. Happy New Day to you all. တၢ်ဘျုးကိးဂၤဒဲး ယွၤဆိၣ်ဂ့ၤ.